ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. အဃိသတးန့ၣ်ဒီး တၢ်တနံၤညါအံၤဒုး တၢ်ဒုးသ့ၣ်ညါသဲး, တၢ်တဲလီၤဆီသဲးတအိၣ်နီတမံၤဘၣ်. အိၣ်ဝဲဒၣ်လၢကဟဲတဲစၢၤဝဲဒၣ်ဒီးမုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တၢ်တဲအသီတဘိဒီးနီၤ. အဃိသတးန့ၣ်ဒီး အဝဲဒၣ်တၢ်တဲလၢကဟဲတဲစၢၤဝဲဒၣ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတဟါညါအံၤတဘိအံၤနီၤ, ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တဝီလၢအဂ့ၤကဲထီၣ်က့ၤလၢတဝီအၢနီၤ, တဝီလၢအဂ့ၤကဲထီၣ်ဝဲတဝီအၢန့ၣ်လီၤ. ကဲနီၤ, တၢ်လၢတဝီလၢအဂ့ၤကဲထီၣ်က့ၤတဝီလၢအအၢန့ၣ်နီၤ, အဂ့ၢ်အကျိၤကမၤအသးဒ်လဲၣ်န့ၣ် ကဲ ပတမၤယံာ်မၤနီၢ်သးဘၣ်နီၤ, ပကလဲၤလၢတၢ်တဲမုာ်နါန့ၣ်လီၤ. ကဲနၤ, ပှၤတဲဝဲဒၣ်လၢညါလၢညါန့ၣ်နၤ, တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ် ယုၢ်န့ၢ်ဝဲဒၣ်အမံၤလၢတၢ်စီဆှံတဝီန့ၣ်လီၤ. တၢ်စီဆှံတဝီန့ၣ် ကဲဝဲဒၣ်တဝီလၢအသုသ့ၣ်ကစၢ်တဝီန့ၣ်လီၤ. ပာ်ပနီၣ်ဝဲဒၣ်တဝီလၢအဂ့ၤတဖျၢၣ်ယါနီၤ. ဖဲဘၣ်န့ၣ်ခါအံၤဒီး တဝီတဖျၢၣ်န့ၣ်ပူၤန့ၣ်နၤ, တၢ်တနံၤန့ၣ်ဒီး ပှၤနၤ ပှၤလၢတဝီပူၤန့ၣ် ပှၤသ့ၣ်ညါဝဲဒၣ်လၢတၢ်ပိာ်မုၣ်တဂၤန့ၣ် ဘၣ်တၢ်မၤတရီတပါအီၤ. တၢ်ဃိသတးန့ၣ်ဒီး ပှၤတဝီပူၤသ့ၣ်တဖၣ်န့ၣ် ဟးကတၢၢ်ဝဲဒၣ်ကရၢၢ်ကရၢၢ်ကရၢၢ်န့ၣ် ဟးတဲဝဲဒၣ် တၢ်ဖိသၣ်မုၣ်တဂၤန့ၣ်ဒီး မတၤတဂၤမၤတရီတပါဝဲလဲၣ်, တၢ်ဖိသၣ်မုၣ်တဂၤန့ၣ် မတၤတဂၤမၤတရီတပါဝဲလဲၣ်န့ၣ်. ဖဲန့ၣ်ခါဒီး ပှၤတဝီသးပှၢ်ဟဲတုၤဘျီဒီး တဝီသးပှၢ်န့ၣ်တဲဝဲဒၣ်ပှၤတဝီဖိန့ၣ်, ဒီးတၢ်အံၤအလိၣ်ဒီးကလဲၣ်, တၢ်ဖိသၣ်တဂၤယီဒုး အတဲဒၣ်တသ့ဒီး မ့ၢ်မတၤတဂၤဟဲမၤဟဲတရီတပါအီၤလဲၣ်နၤ. ဖဲန့ၣ်ခါဒီး ပှၤတနီၤတဲဒီးတယာ်တဘၣ်ဘၣ်, မတၤတဂၤမၤ မတၤတဂၤမၤဒုးတယာ်တဘၣ်ဘၣ်, မၤတရီတပါအခီပညီန့ၣ် ဖီၣ်ဆူၣ်ဝဲဒၣ်မးနီၤ. ဖဲန့ၣ်ခါဒီး ပှၤကွၢ်ကျီၢ်ဖိတဂၤတဲထီၣ်ဝဲဒၣ်, တၢ်တနံၤညါန့ၣ်နီၤ ယထံၣ်ဝဲဒၣ်ကၠီၤထူခၣ်န့ၣ် ဟဲဖျးဝဲဒၣ်ဖဲအဝဲသ့ၣ်အဒၢးမဲာ်ညါအံၤ, ကဘၣ်ဘၣ်ဖုးကၠီၤထူခၣ်ဟီဧါ. ကၠီၤထူခၣ်, မ့ၢ်ကဲန့ၣ် လဲၤကိးန့ၢ်ယၤကၠီၤထူခၣ်ထံၣ်. ပှၤနၤ ဖဲန့ၣ်ခါဒီး ပာ်ဝဲဒၣ်ဒီးပှၤလၢတဝီပူၤတဘျုးဂၤညါနီၤ, ပှၤလဲၤတၢ်သ့ၣ်တဖၣ်န့ၣ်အကျါန့ၣ်နီၤ, ပာ်ဃုာ်ဝဲဒၣ်ဒီး လၢၢ်ကိၣ်လိၣ်, တၢ်အၢၣ်ဃာ်, ဒီးဖးဟီၣ်ခိၣ်, ပာ်ဃုာ်ဝဲဒၣ်ဒီးပှၤကွၢ်ကျီၢ်ဖိ ဒီးမုၣ်ကနီၤဖိသၣ်ခွါလၢဃၣ်ဃၢၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါဒီး ပှၤလဲၤဖီၣ်န့ၢ်ဝဲဒၣ်ကၠီၤထူခၣ်န့ၣ်လီၤနီၤ. ကၠီၤထူခၣ်န့ၣ် အိၣ်ဝဲဒၣ်ဒီးအဒ့ဖိတဂၤဒီးအဒ့မုၣ်တဂၤ, အဒ့ဖိတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ကၠီၤဘိၣ်နၢ်, မ့မ့ၢ်လၢအဒ့မုၣ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢသ့ၣ်လၣ်ဘီန့ၣ်လီၤနီၤ. ဖဲန့ၣ်ခါအံၤဒီး ပှၤဝဲဒၣ်လၢၢ်ကိၣ်လိၣ်တၢ်အၢၣ်ဃာ် မ့ၢ်ဝံၤလီၤဒီးဖးဟီၣ်ခိၣ်သၢန့ၣ် ဟဲကိးဝဲဒၣ် ကၠီၤထူခၣ်, လၢဘၣ်န့ၣ် တဝီသးပှၢ်မၢနလဲၤလၢအဒၢး. ဖဲန့ၣ်ခါအံၤဒီး ကၠီၤထူခၣ်တဲဒီး ဒီးဘၣ်လဲၤမၤမနုၤဒုဒီးလဲၣ်, ဒီးယဲဒၣ်ယစုတသၣ်ခီၣ်တသၣ်ဘၣ်ယဲအံၤ ယလဲၤဒီးကိးဝဲ, နတၢ်တဲအသံတဂ့ၤ နလဲၤမ့ၢ်တန့ၢ်ဘၣ်ပလဲၤမူနၤသ့လီၤ. ဒီးဖဲန့ၣ်ခါအံၤဒီး ပှၤဝဲဒၣ်ကၠီၤဘိၣ်နၢ်န့ၣ်တဲဝဲဒၣ် ကၠီၤ, ဒီးဘၣ်မနုၤလီၤ, ဒီးပတဲဘၣ်ဝဲလဲၣ် လၢဘၣ်န့ၣ်အဝဲဒၣ် ပှၤဟဲကိးပၢၤဃိသတးန့ၣ်ဒီး ပဘၣ်လဲၤဝဲ ဒီးတမၤတၢ်နီတမံၤဒီး ပှၤဟဲကိးနၤမၤမနုၤလဲၣ်ကၠီၤ, တယၤတဘၣ်ဘၣ် လဲၤမ့ၢ်တုၤလၢန့ၣ်မးဒီး ကသ့ၣ်ညါဘၣ်တၢ်ဂ့ၢ်တၢ်ကျိၤဧါသု. မ့ၢ်ကဲန့ၣ် ဖဲန့ၣ်ခါဒီးကၠီၤထူခၣ်န့ၣ်နီၤ ကဲဝဲဒၣ်ပှၤတဂၤလၢအစုတသၣ်ခီၣ်တသၣ်ဘၣ်မး, ဒ်သိးကလံၤဖၠးအီၤဘျီဒီး ဘၣ်ဟးဝဲဒၣ်တူၢ်ကျဲၢ် တူၢ်ကျဲၢ် တူၢ်ကျဲၢ်န့ၣ်, အဃိသတးန့ၣ်ဒီး ပျးထီၣ်ဝဲဒၣ်ပှၤဟဲကိးသ့ၣ်တဖၣ်န့ၣ်ခံဘျီဒီး လဲၤတုၤဝဲဒၣ်လၢတဝီသးပှၢ်ဒၢးန့ၣ်, လဲၤတုၤလၢတဝီသးပှၢ်ဒၢးဘျီဒီး တဝီသးပှၢ်န့ၣ်စံးဝဲဒၣ် ကၠီၤထူခၣ် နဖီၣ်မၤတရီတပါဝဲဒၣ်တၢ်ပိာ်မုၣ်ဖိဖဲအတဲအါတသ့ဘၣ်တဂၤန့ၣ်တမ့ၢ်ဧါ. အါ ယၤမ့ၢ်ဝဲလဲၣ် တဝီသးပှၢ် ယၤဝဲလဲၣ်, တမ့ၢ်နၤကလဲၣ်အံၤ ပှၤကွၢ်ကျီၢ်ဖိတဂၤအံၤထံၣ်ဝဲဒၣ်ဖဲနဟဲဖဲအဒၢးန့ၣ်ဒီးတၢ်တနံၤညါအံၤ, ဒီးယဟဲလၢအဒၢးနာ်က့ တမ့ၢ်ယလဲၤမၤတၢ်နီတမံၤဧါ, ယဟဲပှ့ၤအီၣ်တ့ၤအီၣ်တၢ်လီၤဒီး ယဟဲက့ၤဖၠးဘၣ်ဒၢးမဲာ်ညါကဲန့ၣ်ဒီး, ကဲ နတၢ်တဲအါသံဒံး, ခဲခါအံၤပှၤထံၣ်လၢအဃိသတးန့ၣ် နတၢ်ကမၣ်အိၣ်နဟူဧါ, ယကဖီၣ်နၤဘျီ ယကဆှၢနၤလၢဝ့ၢ်ပူၤ နကဘၣ်လဲၤအိၣ်လၢထီၣ်ပူၤနဟူဧါ, ဒီးမၤကဲန့ၣ်တဂ့ၤသု တဝီသးပှၢ်, နကွၢ်စၢ်ယဲၢ် ယစုကပၣ်ခီၣ်ကပၣ်ပၠးဒီးကလံၤဖၠး ယဟးတသ့ ယကလဲၤဖီၣ်ဆူၣ်ဒီးပှၤကလဲၣ်. ဖဲန့ၣ်ခါန့ၣ်မးဒီး ကၠီၤထူခၣ်တဲဝဲဒၣ်ယဲန့ၣ်ဘျီဒီး တဝီသးပှၢ်တဲဝဲဒၣ်, နတၢ်တဲအါသံတဂ့ၤ, ပှၤထံၣ်လၢမဲာ်သၣ်ချံတဘၢဘၢန့ၣ် နမိၣ်သးတဲာ်ညါဒၣ်ဒံး. ဖဲန့ၣ်ခါန့ၣ်မးဒီး လၢတၢ်တပလီၢ်သူၣ်တပလီၢ်သးအပူၤန့ၣ်နီၤ ပဝဲဒၣ်ပှၤသၢဂၤလၢဖဲမုၢ်ဂ့ၤကကိးထီၣ်န့ၢ်ဝဲဒၣ်အမံၤန့ၣ်နီၤ လၢၢ်ကိၣ်လိၣ် တၢ်အၢၣ်ဃာ်ဒီးဖးဟီၣ်ခိၣ်သၢန့ၣ်နီၤ တဘျ့ထိဝဲဒၣ်ကၠီၤထူခၣ်ဒီး ကၠီၤထူခၣ်လီၤဃံၤဝဲဒၣ်ပူၤနီၤ, ထိဝဲဒၣ်ပူၤပူၤပူၤဘျီဒုဒီး တစ့ဘျီဒီး ကၠီၤထူခၣ်အဒ့ဖိ ကၠီၤဘိၣ်နၢ်ဒီးအဒ့မုၣ်သ့ၣ်လၣ်ဘီန့ၣ် ဟဲတုၤက့လီၤ. ဒီးသုမၤကကၠီယဲန့ၣ်ဘၣ်လဲၣ်နၤ တဝီသးပှၢ် နကၠီအံၤမၤတၢ်ကမၣ်အၢမးနဟူဧါ, တဲအီၤဒုးလၢကလံၤဖၠးအီၤ. တၢ်တနံၤညါအံၤန့ၣ် ပှၤထံၣ်ဝဲဒၣ်လၢအဟဲလၢတဝီပူၤဘျီန့ၣ် အဝဲဟဲက့ၤဝဲဒၣ်ဖဲတၢ်ပိာ်မုၣ်တဲအါတသ့ဘၣ်တဂၤန့ၣ် အဒၢးဘျီဒီးအဖီၣ်ဆူၣ်ဝဲဒၣ်. တၢ်ဃိသတးန့ၣ်ဒီးအံၤ အတၢ်ကမၣ်အိၣ်ပဖီၣ်လီၤပထိအီၤ. ကၠီ မ့ၢ်အမ့ၢ်က့ဧါ ပှၤတဲဒၣ်န့ၣ်, ပုၢ်ဒ့ဧၢ ကၠီတမၤတၢ်နီတမံၤဘၣ်. ဖဲန့ၣ်ခါဒီးပှၤဝဲဒၣ် လၢၢ်ကိၣ်လိၣ် ဒီးတၢ်အၢၣ်ဃး ဒီးဖးဟီၣ်ခိၣ်န့ၣ် ထိတအံၤဒီးတထံၣ်ခံထံၣ်ဒီးနၤဧၢ, တၢ်မံၤဂ့ၤတမျိုးဂ့ၤနီၤ, တဲဖဲတဝံၤဘၣ် တၢ်ဂ့ၢ်ဝဲ ပကဘၣ်လဲၤစ့လၢရူလၢတ့လီၤ. တၢ်ဃိသတးန့ၣ် နကၠီတၢ်ကမၣ်မ့ၢ်အိၣ်ဒီး နကၠီဘၣ်လီၤလၢဃိာ်ပူၤလီၤတံၢ်လံ. ဖဲန့ၣ်ခါန့ၣ်မးဒီး အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤနာ်ဂ့ၤဒီး တဲဝဲဒၣ်ပှၤတဝီဖိ, ပှၤတဝီဖိဒီးတနာ်ဘၣ်. မ့ၢ်လီၤဒီးမ့ၢ်တဲအါထီၣ်ဒီးပှၤထိပၠးအကၠီအဃိသတးန့ၣ်ဒီး တဲဝဲတဘူၣ်လၢၤဒီး, ကၠီ တဘၣ်ကိၢ်တၢ်နီတမံၤဘၣ်. ပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤနဟူဧါ ကၠီ တဘၣ်ကိၢ်တၢ်နီတမံၤဘၣ်. ပှၤလၢခံဘျီဒီး သုဒီပုၢ်ဝဲၢ်မုၣ်ခံဂၤန့ၣ် ဟဲက့ၤဝဲဒၣ်န့ၣ်, မ့မ့ၢ်လၢအကၠီဒုဒီး တဝီသးပှၢ်ဖီၣ်တံၢ်ဃာ်ဝဲဒၣ်ဖဲအဒၢးန့ၣ်လီၤ. တုၤဒီးလၢခံတဘျီခံဘျီဒီး ပှၤစ့ဝဲဒၣ်တၢ်ဂ့ၢ်ဘျီဒီး အကၠီဒုဒီးထီၣ်တၢ်ဂ့ၢ်တၢ်ကျိၤတနၢၤဘၣ်ဘျီဒီး ပှၤဖီၣ်ပှၤပဲနုာ်ဝဲဒၣ်လၢထီၣ်ပူၤန့ၣ်နီၤ, ဘၣ်အိၣ်ဝဲဒၣ်လၢဃိာ်ပူၤန့ၣ် ပကတဲမးဒ်သိးပှဲၤထီၣ်ဝဲဒၣ်ယဲၢ်နံၣ်န့ၣ်လီၤ. ပှဲၤထီၣ်ဝဲဒၣ်ယဲၢ်နံၣ်ဘျီန့ၣ်ဒီး အဝဲဟးထီၣ်ဘၣ်လံနီၤ, ဟးထီၣ်ဘၣ်ဘျီဒီး ဟဲက့ၤဝဲဒၣ်လၢအဒ့ဖိခံဂၤန့ၣ်အိၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢတဝီတၢ်စီဆှံတဖျၢၣ်န့ၣ် အကခိၣ်ထီၣ်ဘျီဒီး အိၣ်ခိးဝဲဒၣ်လၢပှၤအိၣ်ခိးကျဲၤသ့ၣ်တဖၣ်န့ၣ်, ထံၣ်ဝဲဒၣ်ကၠီၤထူခၣ်ဟဲက့ၤဘျီဒီးတဲဝဲဒၣ် ကၠီၤထူခၣ်, နဟဲက့ၤထီၣ်ဘၣ်လံမး, ကဟဲက့ၤထီၣ်ဘၣ်လံ, တၢ်ဃိသတးန့ၣ် ကဟဲက့ၤလၢယဒ့မုၣ်ယဒ့ဖိအိၣ်မး, နဟဲက့ၤလၢနဒ့မုၣ်နဒ့ဖိအိၣ်, လ့ၤတက့ၤပှၤတတူၢ်လိာ်နၤလၢတဝီပူၤဘၣ်, ဘၣ်မနုၤဃိလဲၣ် နကဲဝဲဒၣ်ပှၤလၢအစီၤစံးကျၣ်တဂၤ ဟးဖီၣ်ဆူၣ်ဝဲဒၣ်ပှၤလၢတဲတၢ်တသ့ဘၣ်. တၢ်ဃိသတးန့ၣ် တဝီသးပှၢ်ဟ့ၣ်လီၤပှၤတၢ်ကလုၢ်လၢနၤန့ၣ်နီၤ, နမ့ၢ်ဟးထီၣ်ဘၣ်န့ၣ် နဟးက့ၤဝဲလီၤလၢတဝီတဖျၢၣ်အပူၤန့ၣ် လ့ၤတက့ၤပှၤတတူၢ်လိာ်နၤဘၣ်. ဒီးမ့ၢ်ကဲလၢယဒ့မုၣ်ဒီးယဒ့ဖိမး လဲၤအိၣ်ဖဲလဲၣ်. စးထီၣ်တနံၤဃီဖဲပှၤဖီၣ်နၤန့ၣ်လီၤ, ပှၤတဒုအိၣ်အဝဲသ့ၣ်လၢတဝီပူၤလၢၤက့ဘၣ်. တၢ်ဃိသတးန့ၣ်ဒီး တဝီသးပှၢ်ဟ့ၣ်လီၤတၢ်ကလုၢ်လၢ ဘၣ်ဃးလၢပှၤလၢတၢ်ကူၣ်အၢသံ ဟးဖီၣ်ဆူၣ်ပှၤဖိသၣ်ယဲယဲအံၤန့ၣ် ပပာ်ထီၣ်လၢတဝီချၢလံ. တၢ်ဃိသတးန့ၣ် ပှၤတဒုအိၣ်လၢတဝီပူၤနီတဂၤလၢၤဘၣ် သုဒီပုၢ်ဝဲၢ်တဖၣ်န့ၣ်. ဒီးယဒ့ဖိသ့ၣ်လဲၤအိၣ်ဖဲလဲၣ်တတီၤလဲၣ်. အအိၣ်ဝဲဒၣ်လၢစံာ်ပျီပူၤအိၣ်လၢဒဲတဖျၢၣ်န့ၣ်. ပှၢ်နၤ ဖဲန့ၣ်ခါဘျီဒီး ကၠီၤထူခၣ်ဘျံးအီၤခိၣ်လၢစံာ်ပျီကတီၢ်တပၤဒီး လဲၤဝဲဒၣ်လၢဒဲတဖျၢၣ်န့ၣ်နီၤ. လဲၤတုၤဝဲဒၣ်လၢဒဲတဖျၢၣ်န့ၣ်ဘျီဒုန့ၣ်ဒီး ပှၢ် အဝဲဒၣ်ထံၣ်ဝဲဒၣ်အဒ့မုၣ်ဒီးအဒ့ဖိဘျီဒီး ပှၢ် ထံၣ်ဘၣ်ကဒါလိာ်သးဘျီဒီး ဒီပုၢ်ဝဲၢ်သၢဂၤန့ၣ်သးခုနီၤ. ဖီၣ်ဟုလိာ်သးဘျီဒီး ပှၢ် နၤမဲာ်ထံလီၤ ယၤမဲာ်ထံလီၤဒီး ဟီၣ်ဝဲဒၣ်န့ၣ်နီၤ. တၢ်တဟါန့ၣ်ဘျီဒီး အဝဲသ့ၣ်မံဝဲဒၣ်န့ၣ်လီၤနီၤ. မ့မ့ၢ်လၢတဝီလၢတၢ်စီဆှံတဖျၢၣ်န့ၣ်ဒုနီၤ စးထီၣ်ဖဲန့ၣ်ဒုဒီး အဝဲဒၣ်ပာ်လီၤသးလၢစီဆှံလၢကတၢၢ်ယါ တဝီတဖျၢၣ်န့ၣ်ပူၤန့ၣ်. အဃိသတးန့ၣ်ဒီး အိၣ်ယုာ်ထီၣ်ယုာ်ထီၣ်နီၤ အဝဲဒၣ်ကၠီၤထူခၣ်ဟးက့ၤအိၣ်ဝဲဒၣ်ဒီးအဒ့ဖိ ကၠီၤဘိၣ်နၢ် ဒီးအဒ့မုၣ်သ့ၣ်လၣ်ဘီ သၢဂၤန့ၣ်နီၤ အိၣ်ဝဲဒၣ်ယုာ်ထီၣ်ယုာ်ထီၣ်ဒီး ပကတဲမးတလါခံလါဘျီန့ၣ်နၤ လၢအဒ့မုၣ်ဖိတဂၤန့ၣ်နီၤ ဖဲန့ၣ်ခါန့ၣ် ကၠီၤထူခၣ်ဒီးအဒ့မုၣ်န့ၣ် ကအိၣ်ဝဲဒၣ်ဖဲ 15 နံၣ်ကဲကဲန့ၣ်လီၤ. ဖဲန့ၣ်ခါဒီးအဒ့မုၣ်တဂၤန့ၣ်နီၤ တၢ်ဆါအီၣ်ဒ်သိးတၢ်ကိၢ်ထီၣ်မးနီၤ တၢ်ကိၢ်ထီၣ်ဘျီဒီး ပှၢ် တၢ်ကိၢ်န့ၣ်တခုၣ်လီၤဘၣ်နၤဧၢ, ဆိးက့ညါန့ၣ်နၤ ဆိးက့ညါနးနးတချုးနီၤ ဝဲဒၣ်မဲာ်သၣ်ချံအီၤဒီးလီၤဝါထီၣ်လံ ထးခိၣ်ဘ့ၣ်အီၤဒီးလီၤဝါထီၣ်လံနၤ. ဖဲန့ၣ်ခါဒီး ကၠီၤဘိၣ်နၢ်န့ၣ်တဲဝဲဒၣ် ကၠီဧၢ, တၢ်အံၤဘၣ်မၤကဲလဲၣ်နၤ ကၠီဧၢ. ဒီးဒ့ဖိဧၢ မၤဘၣ်ဝဲလဲၣ်နၤ ပကလဲၤဃုတသ့ၣ်သရၣ်အီၤဒီး တသ့ၣ်သရၣ်လၢဃၣ်ဃၢၤတအိၣ်ဒီး တသ့ၣ်သရၣ်န့ၣ်အိၣ်ဝဲဒၣ်ဖဲ အဝဲဒၣ်တၢ်စီဆှံတဝီပူၤန့ၣ်လီၤဒီး ပမ့ၢ်လဲၤကိးဝဲဒၣ်တသ့ၣ်သရၣ်ဒုဒီး ပှၤတဝီဖိတအဲၣ်ဒိးက့ဘၣ် ပလဲၤဝီၢ်လီၤတဝီပူၤန့ၣ် ကဘၣ်မၤကဲလဲၣ်နၤ လၢပဒ့မုၣ်တဂၤအံၤအဂီၢ်အံၤ. တဲနၤ ကၠီ, တၢ်မံၤဂ့ၤတမံၤဂ့ၤဒု ယကလဲၤလၢတၢ်စီဆှံတဝီလီၤနၤ မ့ၢ်တလဲၤဘၣ်ဒုတပ့ၢ်လၢၤဘၣ် ယုာ်ယုာ်ဒု ပဒ့မုၣ်ဒုအကသ့သဒၣ်ပၢၢ်. အါ ဒ့ဖိဒီး နလဲၤမ့ၢ်အကပ့ၤက့အခု နမ့ၢ်လဲၤဝီၢ်လီၤတဝီပူၤဒီး ပှၤကထိနၤ ပှၤကယီၢ်တံၢ်နၤ ပှၤကတီၢ်ဘၣ်ဖုးနၤ. တဘၣ်တၢ်နီတမံၤဘၣ်ကၠီ, အရ့ဒိၣ်လၢပဒ့မုၣ်တဂၤကဘၣ်မူဟီ, တၢ်ဃိသတးန့ၣ် ယကလဲၤလီၤ အိၣ်တီၢ်ဒီးဒ့မုၣ်တဂၤအံၤနီၤ. ပုၢ်ဒ့. ဖဲန့ၣ်ခါန့ၣ်ဘျီန့ၣ်နီၤ ကၠီၤဘိၣ်နၢ်န့ၣ် စံၣ်လီၤဝဲဒၣ်လၢဒဲပူၤလီၤဒီး လဲၤစံၣ်ဝဲဒၣ်လၢတၢ်စီဆှံတဝီန့ၣ်လီၤနီၤ. လဲၤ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  ဖဲန့ၣ်ခါန့ၣ် မုၢ်ဟါပၠးနီၤ ပကတဲဘၣ်ဒ်သိး ဖဲန့ၣ်ခါဒုးဘၣ်ဒီးကဘၣ်ဝဲဒၣ်လၢ December လါမးနီၤ ဘၣ်ဝဲဒၣ်လၢတၢ်ချံၣ်ခါက့ ဆ့ကၤလၢမးတပၣ်ဘၣ် လဲၤစံၣ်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 လၢကျဲတဂၤန့ၣ်နီၤ တၢ်ကိၢ်ထီၣ်အသးဘျီဒီးကပၢၤလီၤဝဲဒၣ်န့ၣ်နီၤ ဝဲဒၣ် တၢ်ချံၣ်ခါတၢ်ဂိၢ်ခါနာ်က့ ဆ့ကၤကလၢၤတပၣ်နာ်က့ ပှၢ်အဝဲကပၢၤလီၤန့ၣ်တၢ်ကိၢ်လိာ်နၤ. လဲၤစံၣ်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 တုၤလၢတဝီကတီၢ်ဘျီဒီး ဘၣ်တိၢ်နီၣ်ဝဲဒၣ်ဒီးပှၤခိးက့ဝဲသ့ၣ်တဖၣ်န့ၣ်နီၤ ပှၤအိၣ်ခိးဝဲဒၣ်တဝီကြဲၤသ့ၣ်တဖၣ်န့ၣ် ဘၣ်ဝဲဒၣ်လၢ အဝဲဒၣ် လၢၢ်ကိၣ်လိၣ် တၢ်အၢၣ်ဃးဒီးဖးဟီၣ်ခိၣ်သၢဂၤန့ၣ် ဆ့ၣ်နီၤအိၣ်ခိးဒၣ်လၢကြဲၤခိၣ်ပီၤန့ၣ်. ဖဲန့ၣ်ခါဒီးထံၣ်ဝဲဒၣ်လၢပှၤဟဲစံၣ်တဂၤဘျီဒီး အဝဲသ့ၣ်သၢန့ၣ်တဲလိာ်သး ဟ ဝ့ၢ် သုကွၢ်စါလၢန့ၣ်ထံၣ် မတၤတဂၤဟဲစံၣ်တဂၤန့ၣ်လဲၣ်. ဖဲန့ၣ်ခါန့ၣ်မးဒီး အဝဲသ့ၣ်ကွၢ်ထံကွၢ်ထံ တၢ်တဂၤအံၤဒီး ကဲဝဲဒၣ်ကၠီၤဘိၣ်နၢ်ဧဲ, ကဲဝဲဒၣ်ကၠီၤထူခၣ်အဒ့ဖိဧဲ, ဒီးအဟဲလၢတဝီပူၤဘၣ်မနုၤလဲၣ်, တဝီသးပှၢ်တအဲၣ်နုာ်လီၤလၢတဝီပူၤဘၣ်ဒီး ဟဲစံၣ်မးမနုၤလဲၣ်. ဖဲန့ၣ်ခါဒီး ကၠီၤဘိၣ်နၢ်ဟဲဘူးထီၣ်ဘူးထီၣ်ဘူးထီၣ်ဘျီဘျီဒီး ဟဲတုၤလၢပှၤအိၣ်ခိးကြဲးသၢဂၤန့ၣ်အအိၣ်ဘျီဒီး, တၢ်သၢဂၤန့ၣ်ဆၢထၢၣ်အိၣ်ခိးလၢကြဲးခိၣ်ထီၣ်န့ၣ်, ကၠီၤဘိၣ်နၢ်, နကလဲၤဖဲလဲၣ်. ဖဲန့ၣ်ခါဒီး ကၠီၤဘိၣ်နၢ်တဲဝဲဒၣ် ကဲနၤဝဲဒၣ် တမုၢ်တကိးသ့ၣ်ဧၢ, ဝံသးစူၤလီၤနၤ အဝဲဒုးပျဲဝၢ်လီၤယၤလၢတဝီပူၤနီၤ, လၢဘၣ်န့ၣ်ယဒ့မုၣ်န့ၣ်နီၤ ဆိက့ညါန့ၣ်နၤတချုး ကသါဂ့ၤတဖျၢၣ်တဖျၢၣ်လီၤ. ဘၣ်တထံၣ်ထံၣ်န့ၣ်သးပ့ၤနီၣ်ပၠးသးဒံး, တၢ်ဃိသတးန့ၣ်ဒီးဝံသးစူၤနီၤ မၢပျဲလဲၤယၤလၢတဝီပူၤမး ယကလဲၤကိးဝဲဒၣ်တသံၣ်သရၣ်တထံၣ်. လ့ၤတက့ၤတသ့ဘၣ်, တသ့နီတစဲးဘၣ်. ဘၣ်မနုၤဃိတသ့ဘၣ်လဲၣ်န့ၣ်နီၤ, နသုဒီပုၢ်ဝဲၢ်သၢဂၤန့ၣ် ကဲဝဲဒၣ်ပှၤလၢမၤအၢမၤသီတၢ်အဃိသတးန့ၣ် ပှၤလၢစီၤစံးတဂ့ၤဘၣ်. တၢ်ဃိသတးန့ၣ် တဝီသးပှၢ်ဟ့ၣ်လီၤတၢ်ဂ့ၢ်လၢနုာ်လီၤလၢတဝီပူၤတန့ၢ်နီတစဲးဘၣ်. ဝဲဒၣ်ဒီးပဘၣ်လီၤမူဒါလၢဘၣ်အိၣ်ခိးတၢ်ကဲကဲဒီး ပဘၣ်တြီလၢာ်တြီလီၤ ဒုးဝၢ်လီၤနၤတသ့နီတစဲးဘၣ်. ဒီးဝဲဒၣ်ဝံသးစူၤလဲၣ်, အဝဲဒၣ်လၢကိၣ်လိၣ်တၢ်အၢဃာ်ဒီးဖးဟီၣ်ခိၣ်ဝံသးစူၤသုလဲၣ်. တၢ်ဒ်သိးအဝဲသ့ၣ်န့ၣ် ကဘၣ်တရၢၢ်ဃီလီၤမး. နဝံသးစူၤဖဲလဲၣ်ဝံသးစူၤ, တသ့ဘၣ်ဒီးတသ့ဘၣ်လီၤ. ဘၣ်မနုၤဃိတသ့ဘၣ်လၢနကစၢ်သ့ၣ်ညါလိာ်သးလၢလံ တဲပၠးနၤတကဲလၢၤဘၣ်. ဒီးတမံၤဂ့ၤတမံၤဂ့ၤဒီး တၢ်ဂ့ၢ်လၢအပူၤကွံာ်သ့ၣ်တဖၣ်န့ၣ်ဒီး ကဲဝဲဒၣ်ကကၠီယါနီၤ. ကကၠီဒီးမၤကမၣ်တၢ်ဒီး ခါအံၤလဲၤတူၢ်က့ၤတၢ်ကမၣ်ဝံၤလံဒီး ခါခါအံၤယဒ့မုၣ်ဆိးက့ဒီး တဘၣ်ဆဲဒီးယၤ တဘၣ်ဆဲဒီးယဒ့မုၣ်, အဃိသတးန့ၣ်ဒီးပျဲလဲၤယၤမးနၤ, တသ့ဘၣ်, တသ့နီတစဲးစဲးဘၣ်. မ့ၢ်ဝံၤဘျီန့ၣ် ပမ့ၢ်ကွၢ်လၢသိးနသုဒီးကဲဝဲဒၣ်ပှၤအၢသံတဘၢဘၢန့ၣ် နဒ့မုၣ်မ့ၢ်သံနာ်က့နီၤဝဲ ပှၤလၢအစီၤစံးကျၣ်သံန့ၣ် လီၤမၢ်အံၤဖဲန့ၣ်တဂၤအဃိသတးန့ၣ် ဂ့ၤတၢ်ဟီဒံး. ဖဲန့ၣ်ခါန့ၣ်မးဒီး ကၠီၤဘိၣ်နၢ်ပှံၢ်ထီၣ်တၢ်အံၤနၤ, ကၠီၤဘိၣ်နၢ်တဲဝဲဒၣ်, ဒီးနသုတဲယဲန့ၣ်ဂ့ၤဝဲလဲၣ်, ယဒ့မုၣ်ဒီးတၢ်ကမၣ်တအိၣ်နီတမံၤဒီး တၢ်ကမၣ်အိၣ်လၢကကၠီဒီး အံၤနဆၢသံယဒ့မုၣ်ကဲပ့ၢ်ဝဲလဲၣ်, နသုဒိသူၣ်ဒိသးက့မးနီၤ. ပတဲဒိမ့မ့ၢ်ဘၣ်ဖုးလၢနသုဒံၣ်နသုဖိ, ခါခါအံၤဒီးနသုသဖိအိၣ်ဖျဲၣ်လီၤလံ, တဂၤဂီၤဃဲ တဂၤဂီၤဃဲ, မ့ၢ်ဘၣ်ဘၣ်ဖုးလၢနသုဒံၣ်နသုဖိ နသုကမၤကကလဲၣ်. ဟ့ နတၢ်တဲအါသံဒံးကၠီၤဘိၣ်နၢ်, ပပျဲနုာ်နၤလၢတဝီပူၤတသ့နီတစဲးဘၣ်. ဝဲဒုးသုပျဲနုာ်ယၤတသ့ဘၣ်သ့ၣ် ယကဘၣ်လဲၤလဲၤ ယကဘၣ်လဲၤလီၤ. ဖဲန့ၣ်ခါဒီးကၠီၤဘိၣ်နၢ်ကီၣ်ကးဝဲဒၣ်လၢကလဲၤစံၣ်နုာ်ဒီး ဝဲဒၣ်ဖးဟီၣ်ခိၣ်တၢ်အၢဃာ်မ့ၢ်ဝံၤလီၤဒီး လၢၢ်ကိၣ်လိၣ်သၢန့ၣ် ထိဖှိၣ်ဝဲဒၣ်ကၠီၤဘိၣ်နၢ်န့ၣ်နီၤ. ပှၤဖုထူသးန့ၣ်ပှၤန့ၣ်တအိၣ်လၢလီၤဃံၤဘျီဒီး ပှၤထိမဲာ်သၣ်န့ၣ်ထးမ့ၢ်ထး ထးမ့ၢ်ထး ထးမ့ၢ်ထး, လီၤဒီးဝဲတဂၤဟဲခးပၢၢ်ဒီးပူၤ ပူၤ, ပတဲနၤဝံၤလံ နဟဲဝၢ်လီၤတန့ၢ်နီတစဲးဘၣ်. နမ့ၢ်ဝၢ်လီၤဒ်နၤဒ်နကဘၣ်သံတၢ်ဟီနၤဝဲ ဝၢ်လီၤတန့ၢ်နီတစဲးဘၣ်. ဝံသးစူၤလီၤနီၤ ပျဲဝၢ်လီၤယၤလၢတဝီပူၤ, ယဒ့မုၣ်ကသံ, သံဒၣ်ဝဲနၤဝဲ နသုကဲပှၤစီၤစံးကျၣ်သံအမျိုးကဲန့ၣ် မ့ၢ်သံလီၤကတဂၤမးသၣ်တၢ်ဟီ. ဖဲန့ၣ်ခါဒီးပှၤကၠီၤဘိၣ်နၢ်ဂဲၤထၢၣ်ဒီးကယီကယီကယီဒီး မ့မ့ၢ်လၢလၢၢ်ကိၣ်လိၣ်န့ၣ် ဟဲစံၣ်အီၤရီရီရီဖုထူဝဲဒၣ် အသးန့ၣ်ပှၤန့ၣ်တအိၣ် လီၤဃံၤထံးခံပြူၤ, အတၢ်ဂဲၤထၢၣ်ဒီးတဲဝဲဒၣ် ဝံသးစူၤယၤလီၤ ပျဲလဲၤကိးယၤတသံၣ်သရၣ် လၢယဒ့မုၣ်အဂီၢ်န့ၣ်. ဖဲန့ၣ်ခါဒီးပှၤ ဝဲဒၣ်တၢ်အၢဃာ်န့ၣ် ဟဲစံၣ်အီၤဘၣ်ဒီး ဝဲကွံာ်ကၠိဘၣ် ဃူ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 ဘၣ်ဒီး ဝဲဘျံးတၢ်ဝဲဒၣ်ဒီး ဝဲတဲဆ့လိန့ၣ် ခွံတၢ်. ဖဲန့ၣ်ခါဒီးပှၤ ကၠီၤဘိၣ်နၢ်လီၤလီၤဒံး ပြူၤ ထးခိၣ်န့ၣ်သွံၣ်လီၤ မၤသွံၣ်လီၤ, မဲပီၤညီသု တဲဒၣ်ပိၢ်စၢ်န့ၣ် တၢ်မၤဒ်ပှၤတဲန့ၣ်မဲတပီၤဘၣ် ယတဲခါပၣ်ဒီးမဲပီၤဒီး ဖဲန့ၣ်ခါဒီးပှၤထိဖှိၣ်အသၢဂၤန့ၣ်ဘျီဒီး တုၤလၢခံလီၤဒီးဂဲၤထၢၣ်တကဲလၢၤဘၣ်မးဒီးမၤတဘၣ်လၢၤဒီး ဘျီဒီးပှၤသၢဂၤန့ၣ်ယီၤထီၣ်ဝဲဒၣ်ကၠီၤဘိၣ်နၢ်ဘျီဒီး လဲၤစၢၤဝဲဒၣ်လၢတၢ်ပျီကတီၢ် အိၣ်ဒီးကၢၢ်ကွၢ်လၢ်တတီၤမးနီၤ ပကတဲဒ်သိးတၢ်လီၤညၢၣ် မ့မ့ၢ်လၢတၢ်စူၤခါဒီးဒ်သိးထံလီၤလီၢ်အိၣ်ဒီးကလီၤန့ၣ်ဘျီဒီး ပှၤလဲၤစၢၤလီၤဝဲဒၣ်လၢကလီၤတဖျၢၣ်န့ၣ်ပူၤန့ၣ်ပျိနီၤ တၢ်မၤအထံတအိၣ်လၢၤဘၣ်မး ပှၤလဲၤစၢၤလီၤဘျီဒီးပှၤဟးက့ၤဝဲဒၣ်န့ၣ်နီၤ တၢ်မၢခီန့ၣ်နၤ ပှၤမ့မ့ၢ်ကၠီၤဘိၣ်နၢ်ဒီး ကွၢ်ထွဲဝဲဒၣ်ပှၤသၢဂၤန့ၣ်ခံန့ၣ်နၤ ကွၢ်ထွဲဝဲဒၣ်နာ်က့မၤတဘၣ်လၢၤ တၢ်ဂဲၤထၢၣ်ဝဲတကဲလၢၤဒီး ဂဲၤထၢၣ်တကဲလၢၤဘၣ်ဘျီဒီး အိၣ်အိၣ်ဘျီဒီး အတၢ်အသးပ့ၤနီၣ်ဝဲဒၣ်သးဖဲကလီၤလီၢ်လံၤတဖျၢၣ်န့ၣ်အပူၤန့ၣ်လီၤ. ပှၤနၤ တၢ်လၢအိၣ်ဒီး လၢၢ်ကိၣ်လိၣ် တၢ်အၢဃာ်ဒီးဖးဟီၣ်ခိၣ်သၢဂၤန့ၣ်နီၤ ကဲဝဲဒၣ်ပှၤလၢဒုၣ်ဒ့ဂ့ၤမး ပလၢအီၣ်ဒီးတီက့ တၢ်ဃိသတးန့ၣ်ဒီး တဝီသးပှၢ်ဟ့ၣ်ဝဲဒၣ်အဝဲသ့ၣ်သၢဂၤန့ၣ် မူဒါလၢဘၣ်ဟးခိးဝဲဒၣ် ဘၣ်ဟးစၢ်ဝဲဒၣ်တၢ်ဖဲတဝီပူၤန့ၣ်လီၤ. တၢ်ဒ်သိးဆၢကတီၢ်ဖဲန့ၣ်အီၤဒုး တခိတမျးသ့ၣ်ပနၢ်န့ၣ်အီၤဒီးအါက့ဧါနီၤ. တၢ်ဃိသတးန့ၣ်ဒီး တဝီသးပှၢ်ဟ့ၣ်လီၤဝဲဒၣ်အဝဲသ့ၣ်သၢဂၤန့ၣ် မူဒါလၢဘၣ်ဟးစၢ်တဝါနီၤ. ထံၣ်ဝဲဒၣ်လၢကၠီၤဘိၣ်နၢ်ဟဲဘျီဒီး မၤဒၢၣ်ဝဲဒၣ်ကၠီၤဘိၣ်နၢ်ဘျီဒီး လဲၤကၢက့ၤဝဲဒၣ်တၢ်လၢကလီၤပူၤန့ၣ်လီၤ. တၢ်မၢခီနီၤ အဝဲသ့ၣ်သၢဂၤန့ၣ် အိၣ်ဝဲဒၣ်ဒီးအမါလီၤ. အိၣ်ဝဲဒၣ်ဒီးအမါန့ၣ်နီၤ လၢအဝဲဒၣ်လၢၢ်ကိၣ်လိၣ်န့ၣ် အိၣ်ဝဲဒၣ်ဒီးအဖိခွါတဂၤ မ့မ့ၢ်လၢတၢ်အၢဃာ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤ, မ့မ့ၢ်လၢဖးဟီၣ်ခိၣ်န့ၣ်နီၤ အိၣ်ဝဲဒၣ်ဒီးအဖိမုၣ်တဂၤက့. အဃိသတးန့ၣ်ဒီးပှၤနၤ ပကတဲမးလၢအချ့ဒီး ပှ့ၤဒီးဖုဘၣ်န့ၣ် 15 နံၣ်န့ၣ်န့ၣ်နီၤ ပှ့ၤဝဲဒၣ် 15 နံၣ်ဘျီန့ၣ်နီၤ ပကတဲမးဒ်သိးလၢၢ်ကိၢ်လိၣ် တၢ်အၢၣ်ဃးအဖိသ့ၣ်တဖၣ်န့ၣ်နီၤ ပှဲၤထီၣ်ဝဲဒၣ်တဂၤလၢ 15 နံၣ်, တဂၤဒီး 15 နံၣ်, တဂၤဒီး 15 နံၣ်, မ့ၢ်ဘၣ်တဲတီပှၤသၢဂၤန့ၣ် အဖိန့ၣ်ကွၢ်ဖဲအလါအလါလီၤ အိၣ်ဖျဲၣ်လီၤန့ၣ် အိၣ်ဝဲဒၣ်တဂၤ 15 နံၣ် တဂၤ 15 နံၣ်န့ၣ်လီၤနီၤ. ဒ်သိးတၢ်စီဆှံတဝီပူၤန့ၣ် အိၣ်ဝဲဒၣ်ဒီးဖံသးပှၢ်တဂၤက့ ဖံသးပှၢ်တဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢဖံထီခီၣ်, တၢ်လၢဖံထီခီၣ်န့ၣ်နီၤ ကဲဝဲဒၣ်ဖံသးပှၢ်တဂၤလၢအကါတၢ်ဘၣ် အဒွးတၢ်ဘၣ်, ဒ်သိး တၢ်မ့ၢ်လီၤမၢ်တမံၤမံၤန့ၣ်နီၤ အအိၣ်ဖဲလဲၣ်တတီၤတီၤ အလီၤမၢ်ဖဲလဲၣ်တတီၤတီၤ အဝဲတဲပၠးဝဲအလီၢ်ဘၣ်ခဲလၢာ် ကဲဝဲဒၣ်ပှၤဒ်န့ၣ်တဂၤမး. တၢ်မၤခီဒီးအဝဲအိၣ်ဖဲတဝီပူၤန့ၣ် အဝဲတရ့ဒီးပှၤတဝီဖိသ့ၣ်တဖၣ်န့ၣ်အါအါဘၣ်နီၤ အဝဲအိၣ်လၢကျီၤအီၣ်လၢကျီၤလီၤ. အလုၢ်လီၤအီၣ်သးသမူအီၤဒီးကဲဝဲဒၣ်ဒ်သိးလၢ ဟးဃုန့ၢ်ဝဲဒၣ် ဟးဃုခူၣ်န့ၢ်ဝဲဒၣ်ကသံၣ်ဧါ လၢသ့ၣ်ဂံၢ်ဝၣ်ကဲဘျီဒီး ဟဲက့ၤတ့ဝဲဖီၣ်ဝဲဘျီဒီး ပာ်ကဲထီၣ်ဝဲဒၣ်လၢကသံၣ် မ့ၢ်ဘျီဒီးပှၤမ့ၢ်မၢအီၤ ဒ်သိးပှၤကျီၢ်မ့ၢ်လီၤမၢ် ပှၤမ့ၢ်မၢအဝဲဒွးန့ၢ်ပှၤညီနီၤ, ပှၤဃုမ့ၢ်ဘၣ်န့ၣ်နီၤ ပှၤဘၣ်ဟ့ၣ်အီၤဒီးဘုသးလွံၢ်တလီၤလွံၢ်တလီၤ, ပှၤမ့ၢ်ဟ့ၣ်အါန့ၣ် အဝဲတစံးဘၣ်, ပှၤကစံးဖဲလွံၢ်တလီၤဒီးလွံၢ်တလီၤလီၤ, အဝဲဟ့ၣ်ဝဲဒၣ်လွံၢ်တလီၤ အဝဲဃ့ဝဲဒၣ်လွံၢ်တလီၤ, မ့ၢ်ဝံၤလီၤဒီး အဝဲတမၤစိာ်ပှၤတၢ်နီတမံၤဘၣ်, ဒ်သိးပှၤမ့ၢ်ဟဲကူၣ်အၢအီၤဒီး နဘၣ်သ့ၣ်ညါပှၤတဂၤန့ၣ် ဘူးလၢကသံၣ်ညါ, ဒ်သိးအိၣ်တဘျီက့ ပှၤတဲဝဲဒၣ်ဖဲတဝီပူၤန့ၣ် ပှၤသ့ၣ်ဖိတဂၤက့နၤ တၢ်တနံၤန့ၣ်ကဖီဆီညၣ်ဒီး လိၣ်ဝဲဒၣ်ထံလူၤသၣ်အဃိသတးန့ၣ် ပှၤမ့ၢ်ဖီဆီညၣ်ဒီးထံလူၤသၣ်ဒုးကဲ, တဟဲဃ့ဝဲဒၣ်အခွဲးက့ဘၣ်နီၤ လၢဖံထီခီၣ်အိၣ်န့ၣ် ဖံထီခီၣ်န့ၣ်အိၣ်ဒီးထံလူၤမုၢ်တမုၢ်ဧဲ အသၣ်ဒီဒူၣ် ဟဲဃုအီၣ်ဝဲဒၣ်ဖံထီခီၣ်ထံလူၤသၣ်ဘျီဒီး လၢခံဘျီဒီးဖံထီခီၣ်န့ၣ် မၤကကလဲၣ် တဲတဘၣ်ဘၣ်, ပှၤတဂၤန့ၣ်အဖုဖၢဆါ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 ညါနီၤ တုၤလၢဘၣ်ဟဲဃ့ဝံသးစူၤဝဲဒၣ် ဖံထီခီၣ်န့ၣ်လီၤနီၤ. ဘျီဒုဒီးဖံထီခီၣ်န့ၣ်တဲဝဲဒၣ် ယၤန့ၣ်ယအိၣ်လၢယကျီလီၤနီၤ, သုတဃ့အခွဲးဘၣ်လီၤ သုဟဲဝၢ်လီၤကဲကဲနီၤ တမ့ၢ်တၢ်ညီလၢသုဂီၢ်ဘၣ်. တၢ်တဘျီညါဒုးကဲဝဲဒၣ်အလီၢ်ခံကတၢၢ်တဘျီဒီး တၢတဘျီဒီးအလီၢ်ခံကတၢၢ်တဘျီ, မ့ၢ်မၤဒီးလၢခံတဘျီဒုးနၤဒုးနကဘၣ်သံတၢ်ဟီ ဖဲဘၣ်န့ၣ်မးဒီး အဝဲဖုဖၢဆါန့ၣ်လီၤမၢ်က့ၤဝဲဒၣ်န့ၣ်လီၤနီၤ. ပှၤနၤ တၢ်တနံၤန့ၣ်နၤ ပှၤကွၢ်ကျီၢ်ဖိတဂၤန့ၣ်ဟဲလၢ ဖံထီခီၣ်အိၣ်လံ. ဖံထီခီၣ်, ဖံထီခီၣ်, ဝံသးစူၤနီၤ ယကလဲၤလီၤလၢနကရၢၢ်ပူၤနီၤ. ဖံထီခီၣ်ဒုးဖဲန့ၣ်ခါနီၤ ဘၣ်လၢဆ့ၣ်နီၤဆူတသံၣ်ဧါ ဆ့ၣ်နီၤကၣ်တသံၣ်ဧါ သ့ၣ်လၣ်ဃ့ဝၣ်လၣ်ဃ့ဒဲးလီၤဝဲဒၣ်ဃဲဃဲဃဲလီၤဒီး ဖံထီခီၣ်တတဲတၢ်နီတမံၤဘၣ်. ဖံထီခီၣ်ထံထီၣ်ပၠးဒီးကုတဒုရဲၣ်ရဲၣ်ရဲၣ်. ဖဲန့ၣ်ခါဒီးတုၤလၢအဝဲဟဲတုၤလၢဖံထီခီၣ်အိၣ်ဘျီဒီး ဆ့ၣ်နီၤဝဲဒၣ်လၢဖံထီခီၣ်ကပၤဘျီဒီးတဲဝဲဒၣ် ဖံဧၢနၤ, ယဟဲဃ့နၤတၢ်မၤစၢၤတမံၤနၤ. နဟဲဃ့ယၤတၢ်မၤစၢၤတမံၤန့ၣ် ယသ့ၣ်ညါဂၤလၢာ်လံ. နကမၢယတဲပၠးနၤ နကျီၢ်လီၤမၢ်မ့ၢ်ဧါ ခဲခါအံၤန့ၣ်. အီ ဖံ, ဒီးနသ့ၣ်ညါကကလီၤ. ဒီးအိၣ်တဝီတဖျၢၣ်အပူၤ နတသ့ၣ်ညါဖံထီခီၣ်အဂ့ၢ်အီၤ. ဖံထီခီၣ်အံၤနီၤ တၢ်လီၤမၢ်ဒီးထိၣ်လီၤမၢ် ဆီလီၤမၢ် ထွံၣ်လီၤမၢ် ထိးလီၤမၢ်န့ၣ် ဟဲကး ဖံထီခီၣ်တဲဘၣ်ခဲလၢာ်လီၤ. တၢ်ဃိသတးန့ၣ် ခဲခါန့ၣ် နကျီၢ်လီၤမၢ်ဝဲဒၣ်ခံဒု, အမိၢ်တဒုဒီးအဖါတဒု. တၢ်ဃိသတးန့ၣ်နီၤ နကျီၢ်ခံဒုန့ၣ် လီၤတဲာ်ဝဲဒၣ်လၢတဝီကတီၢ်အိၣ်လၢတၢ်ပူၤတဆူန့ၣ်လီၤ. လဲၤဃုကွၢ်ဖဲန့ၣ်နထံၣ်လီၤ. ဖံ, မ့ၢ်ကဲန့ၣ်တၢ်ဘျုးဒိၣ်မးလီၤ. အံၤ ဟ့ၣ်ဒုးလီၤနၤဘုသးလွံၢ်တလီၢ်, ယလဲၤဃုဝဲဒၣ်ယကျီၢ်ခံဒုမ့ၢ်ဘၣ်န့ၣ် ယကဟ့ၣ်အါထီၣ်နၤလွံၢ်တလီၢ်ဒံး. ကဲ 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 နတၢ်တဲအါသံတဂ့ၤနီၤ. ယၤအံၤ ယမ့ၢ်မၢ ယမ့ၢ်ဃ့ပှဲၤပှဲၤန့ၣ်န့ၣ်ပှဲၤပှဲၤန့ၣ်လီၤ. သုဟ့ၣ်ဒုးပိၢ်ယၤန့ၣ် ယတစံးဘၣ်. နတၢ်တဲလၢာ်ဂီၤနကလံၤဘၣ်ဒၣ်. လဲၤ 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 လဲၤဃုနကျီၢ်န့ၣ်. ဖဲန့ၣ်ခါဒီးပှၤကွၢ်ကျီၢ်ဖိတဂၤန့ၣ် လဲၤဝဲဒၣ်န့ၣ်လီၤ. လၢခံဒီးအဝဲထံၣ်က့ၤဝဲဒၣ်အကျီၢ်န့ၣ်လီၤနီၤ. ပှၤနၤ ပှ့ၤဒီးဖဲန့ၣ်တသီခံသီဘျီန့ၣ်နၤ မၤသးဒ်သိးလၢပှၢ်တပှၢ်ပူၤန့ၣ်နီၤ, ဒ်သိးတၢ်တနၤန့ၣ်မုၢ်ဟါဘျီဒုန့ၣ်နီၤ ဒ်သိးလၢပှၢ်ပူၤန့ၣ် ပှၤကိးသီၣ်လၢဟီၣ်ခိၣ်ဖီလာ်န့ၣ်တဂၤ, မၤစၢၤယၤက့ၤ, မၤစၢၤယၤက့ၤ, မိၢ်မိၢ်ပၢ်ပၢ်သ့ၣ် မၤစၢၤယၤက့ၤ. ဖဲတၢ်သီၣ်မၤစၢၤယၤက့ၤ မၤစၢၤယၤက့ၤ ခါန့ၣ်ဒီး ထိးမံၤတဒုန့ၣ်ဘၣ်လၢအဝဲဟဲလီၤဃုခူၣ်အီၣ်အဆၣ်က့နီၤ. ဟဲလီၤဃုခူၣ်အီၣ်အဆၣ်ဘျီဒီး တုၤလၢနၢ်ဟူဝဲဒၣ်တၢ်သီၣ်လၢဟီၣ်ခိၣ်လာ် မၤစၢၤယၤက့ၤ မၤစၢၤယၤက့ၤ မိၢ်မိၢ်ပၢ်ပၢ်သ့ၣ် မၤစၢၤယၤက့ၤ အခါန့ၣ် ထိးမံၤတဒုန့ၣ်ဆၢထၢၣ်ယီၤထီၣ်ကိးဘျီဒီး ဂုၤလီၤဝဲဒၣ်အလီၢ်ခံတကုာ်. အိၣ်အိၣ်ဘျီဒီး တနၢ်ဟူဒီးတၢ်ကိးသီၣ်ဘၣ်ဘျီဒုန့ၣ်နီၤ အဝဲဃုခူၣ်အီၣ်ဒီးအဆၣ်န့ၣ် ဃုခူၣ်ဟီၣ်ခိၣ်န့ၣ် ခူၣ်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 ဘျီဒီး လၢတၢ်တပလီၢ်သူၣ်ပလီၢ်သးအပူၤန့ၣ်နီၤ တၢ်ဖးဒိၣ်တဒုဟဲလီၤမၤဝဲဒၣ်ဒီး လၢဒီးစုမဲာ်ဖးထီဖးထီ, မဲာ်သၣ်န့ၣ်အိၣ်မးသၢ မဲာ်သၣ်ချံန့ၣ်အိၣ်မးသၢဂီၤကၠီလၢဒီး လၢတၢ်ဖုလီၤကၠီဘၣ်ဃီဒီး ထိးမံၤတဒုန့ၣ် စံၣ်တထံၣ် လီၤဃာ်ဒ်သိးလၢပှၤစံၣ်ပြၢလၢချ့လၢကတၢၢ်လၢဟီၣ်ခိၣ်ချၢဒီတဘ့ၣ်န့ၣ် လီၤမၢ်ဝဲဒၣ်ပ့ၤ ဒီးဖဲန့ၣ်တသီခံသီဘျီဒုန့ၣ်နီၤ လၢတဝီပူၤန့ၣ်နၤ ပှၤဝဲဒၣ်လၢၢ်ကိၢ်လိၣ်တဂၤအဖိခွါန့ၣ် အတၢ်လီၤမၢ်န့ၣ်လီၤနီၤ. ပှၤနၤ တၢ်တနံၤညါအံၤဒီး လၢၢ်ကိၢ်လိၣ်န့ၣ်တဲဝဲဒၣ်အမါန့ၣ် ယမါဧၢ, ဒီးနဖိခွါတဂၤဒီး မုၢ်ဟါလံတၢ်ဟဲက့ၤဒံးမ့ၢ်အလဲၤဖဲလဲၣ်. ဒီးတ့ၢ်ယၤဘၣ်ဝဲလဲၣ် တၢ်ပၢ်ဧၢ, ဒီးနတ့ၢ်ယၤတဘၣ်ဒ်လဲၣ် နအိၣ်လၢဒၢးဒီး ယမၢနကွၢ်နဖိဒီး ယဲဒၣ်ယဘၣ်ဖံးဘၣ်မၤဒီး, ဒီးနဘၣ်ဖံးဘၣ်မၤဒီး ယဲဒၣ်နာ်က့ ယအိၣ်လၢဒၢးဒီး ယကွၢ်ထွဲအီၤက့ မ့ၢ်ဝဲစံၣ်လီၤဒီးလဲၤဖဲလဲၣ် တ့ၢ်ယၤတဘၣ်ဘၣ်. ဒီးမ့ၢ်ကဲလၢပှၤဖိသၣ်ဃၣ်ဃၢၤမး လီၤမၢ်တဂၤဂၤက့ဧါ. တလီၤမၢ်နီတဂၤဂၤဘၣ်. တၢ်အံၤဒုးတပ့ၢ်ဘၣ်တပ့ၢ်ဘၣ်, ယကလဲၤဃုကွၢ်စၢ်လၢအဟးဒီးအတကိးဖိတဂၤန့ၣ် ဆူၣ်ဆူၣ်အဒၢးထံၣ်. ဖဲန့ၣ်ခါဒီးလၢကိၣ်လိန့ၣ်စံၣ်လီၤဘျီဒီးလဲၤဝဲဒၣ်လၢ အဖိခွါတကိးတဂၤန့ၣ်ဒၢးန့ၣ်, အဖိဒိၣ်ခွါ, တၢ်တနံၤညါယၤန့ၣ် တထံၣ်တံၤဖိခွါတဂၤယၤ, တံၤတချုးလၢမုၢ်ဃ့ၢ်လီၤဒံးဘၣ်ခါန့ၣ်နီၤ, ယၤလၢအီၤဒီးပဖီၣ်ထီၣ်ဒီးလီၤလ့တဂၤတခိၣ်ဘျီဒီး ပလဲၤထီၣ်ခးထိၣ်လၢပှၢ်ပူၤန့ၣ်, ဘျီဒီးပခွဲးလိာ်သးတဂၤတပူၤဘျီဒီး ယဆိကမိၣ်သးလၢအဟးက့ၤလံ, ယဃုကိးဖဲန့ၣ်ဒီးကိးတဃူလၢၤဘၣ်ဘျီဒီး ယဟဲက့ၤဝဲဒၣ်လၢတဝီပူၤန့ၣ်, မ့ၢ်ကဲန့ၣ် အအိၣ်တီၢ်လၢပှၢ်ပူၤလီၤသု, ဒီးအကအိၣ်တီၢ်လၢန့ၣ်ဧါသု, တံၤယဲယတယာ်တဘၣ်စ့ၢ်ဘၣ်, တၢ်ဃိသတးန့ၣ် ယဲဒုးယဟဲက့ၤတဂၤလီၤမး. မ့ၢ်ကဲဒုးယဖိခွါတဂၤဒုးလဲၤတုၤဖဲလဲၣ်နၤ, ဖိဒိၣ်ခွါ တၢ်ဘျုးနီၤ တံၤကက့ၤလီၤ. ဖဲန့ၣ်ခါဒီးလၢကိၣ်လိဟးက့ၤလံ, ဟးက့ၤဘျီဒီး အမါန့ၣ်စံးအီၤ ဒီးယဝၤ မၤသးဒ်လဲၣ်. အတကိးဖိတဂၤန့ၣ်တဲဝဲဒၣ်လၢ အလဲၤဃုခးထိၣ်ဒီးအီၤဒီး တၢ်တနံၤညါအံၤခွဲးလိာ်သးလၢပှၢ်ကါဘျီဒီး လဲၤတဂၤတပူၤတဂၤတပူၤ, တုၤလၢကဟးက့ၤဘျီဒီး အတကိးဖိတဂၤန့ၣ်ကိးတဃူလၢၤဘၣ်. တၢ်ဃိသတးန့ၣ် မ့ၢ်အအိၣ်တီၢ်လၢပှၢ်ပူၤဧါ, ဒီးမ့ၢ်အိၣ်တီၢ်လၢပှၢ်ပူၤဒီး ကိးထီၣ်ဒီးပှၤတဝီဖိဒီးလဲၤထီၣ်ဃုသု. ပှၢ်နၤ မ့မ့ၢ်လၢအဖိခွါအီၤဒုးန့ၣ်နီၤ, အဝဲအိၣ်လၢတၢ်ပူၤအဖီလာ်မး, အဝဲနီၣ်ထီၣ်သးဘျီဒီး အ့ၣ် တူၢ်ဘၣ်ဝဲဒၣ်ဒ်သိးအဝဲအိၣ်လၢတၢ်ပူၤအီၤ, တၢ်ဃိသတးန့ၣ်ဒီး အဝဲကိးဝဲဒၣ်အိၣ်လၢတၢ်ပူၤန့ၣ်နီၤ, ကိးဝဲဒၣ် မၤစၢၤယၤက့ၤ, မၤစၢၤယၤက့ၤ, မိၢ်မိၢ်ပၢ်ပၢ် သုအိၣ်ဖဲလဲၣ် ဟဲမၤစၢၤယၤက့ၤ. ဖဲန့ၣ်ခါန့ၣ်ဒီး ပှၢ်အဝဲဖီၣ်ပလၢၢ်ကွၢ်တၢ်မးနီၤ, လီၤဃးလၢအဝဲအိၣ်လၢတၢ်ပူၤတဆူ, တၢ်ပူၤဒုးအလီၢ်အံၣ်အံၣ်အီၤဖိလီၤနၤ, ဟးဃုဖီၣ်ကလၢာ်ဖီၣ်ကလၢာ်ဒီး မၤသးဒ်သိးလၢအသးနၢပှၢ်လိၤန့ၣ်နီၤ, အိၣ်ဝဲဒၣ်လၢသ့ၣ်ဘံၣ်ဘၣ်တဘ့ၣ်. ဖဲန့ၣ်ခါဒီး အဝဲဝးဝဲဒၣ်သ့ၣ်ဘံၣ်ဘၣ်န့ၣ်နီၤ, ဝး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 နၤအံၤ ဝးတန့ၢ်ဒီး အဝဲဟးကျံၣ်ဒၣ်ယၢ်ခီယၢ်ခီကွၢ်ဝဲဒၣ်လၢအခိၣ်ဒီန့ၣ်, အိၣ်ဝဲဒၣ်ဒ်သိးလၢ ပှၤအိၣ်လၢတၢ်ပူၤလီၤန့ၣ်နီၤ, ပှၤဂီၤလီၤန့ၢ်အီၤဒီး ပဲာ်လိတဘိဒ်သိးအကသါပူၤကသ့အဂီၢ်န့ၣ်မးနီၤ, အိၣ်ဝဲဒၣ်လၢပဲာ်လိတဘိန့ၣ်လီၤ. ဘျီဒီးအဆိကမိၣ်ဝဲဒၣ်ဒီး ယဲယဘၣ်မနုၤဃိ ယဘၣ်ဟဲအိၣ်လၢတၢ်ပူၤလဲၣ်နီၤ, လၢကိလိာ်အဖိခွါန့ၣ်. ဖဲန့ၣ်ခါဒီး အဝဲနီၣ်ဘၣ်က့ၤဝဲဒၣ်လၢ အဝဲလဲၤဃုခးထိၣ်ဒီးအတကိးဖိတဂၤ, လဲၤဘျီဒီးခွဲးလိာ်သးတဂၤတပူၤဘျီဒီး အဝဲလဲၤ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 လၢတၢ်တပလီၢ်သူၣ်တပလီၢ်သးအပူၤန့ၣ်နီၤ, တၢ်ဟဲဖီၣ်တ့ၢ်နၤဒ်ခံ မၤသးဒ်သိးတၢ်ဒုးနၢအီၤလၢတၢ်တခါဘျီဒီး အဝဲနၢထီၣ်ဝဲဒၣ်ဘျီဒီး အဝဲသးပ့ၤနီၣ်သးန့ၣ်လီၤနီၤ. တုၤလၢအနီၣ်လီၤသးဘျီဒီးအံၤ အဝဲအိၣ်လၢတၢ်ပူၤဒီး ဖဲန့ၣ်ခါဒီး အဝဲကိးပသူတၢ်န့ၣ် မိၢ်, ပၢ်, မၤစၢၤယၤက့ၤ, မိၢ်မိၢ်ဧၢ, ပၢ်ပၢ်ဧၢ, အိၣ်လၢတၢ်ပူၤန့ၣ်နီၤ, အဝဲဝးပၠးဒီး သ့ၣ်ဘၣ်ဖဲအိၣ်ဖဲအသးနၢပှၢ်လိၤတက့ၢ်န့ၣ်, ဝးလဲၤလိၤနီၤ. ဖဲန့ၣ်ခါဒုးနၤ ပှၢ်အဝဲဒၣ်အပၢ်သ့ၣ်တဖၣ်ဒီးဟးဃုအီၤလံ, ဒီးပှၤတဝီဖိသ့ၣ်တဖၣ်န့ၣ် ပှၤဟးဃုနာ်က့ၤပှၤတထံၣ်ဘၣ်နီၤ. ဒ်သိးလၢဂီၤခီတနံၤမးဒီး ဖဲအဝဲသ့ၣ်ဒၢးမဲာ်ညါန့ၣ်နီၤ, ပှၤထံၣ်ဝဲဒၣ်ဒ်သိးပှၤကွၢ်ဝဲဒၣ်ကလံၤထံးကလံၤစိးဝဲဒၣ်တၢ်ပနီၣ်အိၣ်တခါမ့ၢ်နီၤ, ဒ်သိးပှၤကွၢ်ဝဲဒၣ်ကလံၤထံးကလံၤစိးမုၢ်နုာ်မုၢ်ထီၣ်တၢ်ပနီၣ်အိၣ်တခါဒီး လံာ်တဘ့ၣ်ဟဲအိၣ်ဝဲဒၣ်လၢအသုသ့ၣ်ဒၢးမဲာ်ညါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်လၢကိလိာ်အမါန့ၣ်မး ထံၣ်လီၤဝဲဒၣ်လံာ်တဘ့ၣ်န့ၣ်ဘျီဒီး ဖးဝဲဒၣ်လံာ်တဘ့ၣ်န့ၣ်လီၤနီၤ. ဒ်သိးသုဃုသုဖိခွါကဘၣ်အဂီၢ်န့ၣ် တၢ်ဆၢကတီၢ်အိၣ်ဝဲဒၣ်တနွံလီၤ. တချုးတုၤတနွံအတီၢ်ပူၤဘၣ်န့ၣ်နီၤ သုကဘၣ်ဃုန့ၢ်သရၣ်လၢအပှဲၤဒီးအစိကမီၤ, ကဘၣ်မ့ၢ်သရၣ်လၢအဂ့ၤအဝါ, ကဘၣ်မ့ၢ်သရၣ်လၢအအိၣ်ဒီးတၢ်အူတၢ်ဖီလၢအဂ့ၤ. သုဃုအီၤမ့ၢ်ဘၣ်ဘျီန့ၣ်နီၤ သုကဘၣ်မၢအဝဲဖှဲးလီၤအစုနၢခိၣ်န့ၣ် အသွံၣ်မ့ၢ်လီၤဘျီန့ၣ် ကဘၣ်ထီးဝဲဒၣ်ဒီးဖဲပှၤကွၢ်ဝဲဒၣ်မုၢ်နုာ်မုၢ်ထီၣ်ကလံၤထံးကလံၤစိးတၢ်ပနီၣ်တခါအံၤ. ဖဲန့ၣ်မးဒီး အသွံၣ်မ့ၢ်ဘၣ်ဒီးတၢ်တဖျၢၣ်အံၤန့ၣ်မးဒီး တၢ်တဖျၢၣ်အံၤန့ၣ်ကဟိးထီၣ်ဘျီန့ၣ်နီၤ အဝဲကနဲၣ်သုကျဲ ဒ်သိးသုဖိခွါန့ၣ်အိၣ်ဖဲလဲၣ် သုဖိခွါန့ၣ်အိၣ်ဖဲလဲၣ်. မ့တမ့ၢ်ပှၤလၢအတလၢပှဲၤဒီးတၢ်စိတၢ်ကမီၤဘၣ်ဒုးနီၤ သုမၤလီၤဒီးသုသွံၣ်ဖဲလဲၣ်သုမၤန့ၣ် အဝဲတဟိးထီၣ်နီတစဲးစဲးဘၣ်. တၢ်မုၢ်ခီဒီးတနွံအတီၢ်ပူၤသုဃုသရၣ်မ့ၢ်တဘၣ်ဘၣ်န့ၣ်နီၤ လၢဖိသၣ်တဂၤအံၤအမိၢ်န့ၣ် ဟဲဖီၣ်န့ၢ်တၢ်တဖျၢၣ်အံၤ မၤလီၤလၢအသွံၣ်န့ၣ်နီၤ တၢ်တဖျၢၣ်န့ၣ် ကဘၣ်ဟိးထီၣ်ဝဲဒၣ်တဘျီဃီန့ၣ်လီၤ. တၢ်မုၢ်ခီဒီးဖိသၣ်န့ၣ် အသးတမူဒုး တလိၣ်မုၢ်လၢ်လၢၤဘၣ်နီၤ. ပှၤလၢလံာ်ပူၤန့ၣ်အိၣ်ဝဲဒၣ်ကဲကဲန့ၣ်လီၤနီၤ. ဖဲန့ၣ်ခါဒီးတစဲးဖိလီၤဒီးအဝဲဒၣ် လၢၢ်ကိၣ်လိၣ်န့ၣ် ဟဲက့ၤတုၤဝဲဒၣ်န့ၣ်, လၢၢ်ကိၣ်လိၣ်ဟဲက့ၤတုၤဘျီဒီး စံးဝဲဒၣ်, ကဝၤ, ဒီးဖဲလီၤ သုလဲၤဃုယဖိခွါတဘၣ်ဧါ. တၢ်မုၢ်ပှၢ်ဧၢ နၤ ဃုတဘၣ်ဘၣ်နၤ ဃုညါသ့သ့တနၤကျၢၤအံၤ သီသီတနၤကျၢၤအံၤန့ၣ် တထံၣ်နီတထံၣ်ထံၣ်ဘၣ် တုၤလၢမုၢ်ဝါခါခါအံၤန့ၣ်. တၢ်မုၢ်ခီဒ်အံၤလၢၤဘၣ်အံၤ တၢ်တနံၤညါအံၤ ယမံဂၢၢ်ထၢၣ်ဘျီဒီး ယထံၣ်ဝဲဒၣ်လၢလံာ်တဘ့ၣ်ဒီးတၢ်တခါအံၤ. ဖဲန့ၣ်ခါဒီးအဝဲဖးလီၤဝဲဒၣ်လံာ်တဘ့ၣ်န့ၣ်ဘျီဒီး မ့ၢ်ကမ့ၢ်က့ဧါတၢ်အံၤ, ဒီးတမံၤဂ့ၤတမံၤဂ့ၤကဝၤ, ပလဲၤဝဲဒၣ်ဖံထီခီၣ်ဝဲဧါ, ပမၢဖံထီခီၣ် ဒွးကွၢ်စါန့ၢ်ပှၤတထံၣ်မး. ယလဲၤဒုးယလဲၤဝံၤခံဘျဲၣ်လံလၢဖံထီခီၣ်အိၣ်န့ၣ်, တၢ်မၤဖံထီခီၣ်န့ၣ် တဲဝဲဒၣ်လၢ တၢ်ဂ့ၢ်ဝဲဒုးယမၤစၢၤသုတဘၣ်ဘၣ်, ယမၤစၢၤသုတဘၣ်ဘၣ်. ဒီးတမံၤဂ့ၤတမံၤဂ့ၤဒီး ကဝၤဧၢ လဲၤဒီးတပဲာ်ဒီးမးအံၤ လဲၤနဲၣ်ပၠးအီၤလၢတၢ်တခါအံၤမး. မ့ၢ်ကဲန့ၣ်ဒီးပကလဲၤတဘျီဒီးယါနီၤ. စးထီၣ်ဖဲန့ၣ်ဘျီန့ၣ်နၤ ပှၢ်ဝဲဒၣ်လၢၢ်ကိၣ်လိၣ်န့ၣ် ကိးထီၣ်ဝဲဒၣ်တဝီသးပှၢ်, ဒီးဝဲဒၣ်အတကိးခွါလၢအမုာ်လိာ်သးခံဂၤ, ဒီးဝဲဒၣ်တၢ်အၢၣ်ဃးဒီးဖးဟီၣ်ခိၣ် ဒီးပှၤတဝီဖိလၢဃၣ်ဃၢၤသ့ၣ်တဖၣ်န့ၣ် လဲၤဖှိၣ်ဝဲဒၣ်လၢဖံထီခီၣ်ကရၢၢ်ပူၤကိးဂၤဒဲးန့ၣ်လီၤ. လဲၤတဲဝဲဒၣ် ဖံထီခီၣ်ဧၢနီၤ, ဟ့ၣ်ပှၤအခွဲးလၢပကဟဲဝဲနုာ်လီၤလၢနကရၢၢ်ပူၤနီတဘျီဒီး, ဖဲန့ၣ်ခါဒီးဟဲဝဲလီၤဝဲဒၣ်န့ၣ်, ဖဲသ့ၣ်ဟဲဝဲလီၤဘျီဒီး ဖံထီခီၣ်န့ၣ် ဆ့ၣ်နီၤထ့ကုဃဲဃဲဃဲလၢအဝဲဒၣ်ခံကီၤလၤဒ့န့ၣ်, ဖဲန့ၣ်ခါန့ၣ်ဒီး ဖံထီခီၣ်န့ၣ် အဝဲဒၣ်လၢကိၣ်လိၣ်တဲထီၣ်ဝဲဒၣ်အီၤ, အံၤဖံဧၢနၤ, ယဟးဃုဝဲဒၣ်ယဖိခွါဒီတနၤကျၢၤတုၤလၢဂီၤခီအံၤန့ၣ် တထံၣ်ဝဲဒၣ်နီတထံၣ်ထံၣ်ဘၣ်. တၢ်ဃိသတးန့ၣ်ဒီး တုၤလၢယဟးက့ၤလၢဒီးကီၤလၤဒ့မးဒီးအံၤ ယမါထံၣ်ဝဲဒၣ်လၢလံာ်တဘ့ၣ်အံၤ နမါထံၣ်လံာ်တဘ့ၣ်န့ၣ်သ့ၣ်မနုၤ, လံာ်တဘ့ၣ်န့ၣ်အပူၤသ့ၣ်မနုၤ ပှၤကွဲးလီၤဒ်လဲၣ်ဒ်လဲၣ်န့ၣ် ယသ့ၣ်ညါလၢာ်လံ. လၢကိၣ်လိၣ်ဧၢ, ယတဲနၤဝံၤလံတမ့ၢ်ဧါ, တၢ်ဂ့ၢ်ဝဲအံၤ ယမၤစၢၤသုတဘၣ်ဘၣ်. ယမၤစၢၤသုမ့ၢ်ဘၣ်နာ်ဂ့ၤဂ့ၤနီၤ, တၢ်လၢပှၤပာ်နဖိခွါအလီၢ်တတီၤန့ၣ် အိၣ်ဝဲဒၣ်ဒီးတၢ်အိၣ်ခိးတၢ်ကကနၤနၤလီၤ. ယမၤအီၤတနၢၤဘၣ်, ယၤန့ၣ်ယကဲဝဲဒၣ်ပှၤကလီကလးဖဲ ယဒွးဝဲဒၣ်လၢထိၣ်ဆီလီၤမၢ် ကျီၢ်ပနၢ်လီၤမၢ် ထွံၣ်ထီၣ်လီၤမၢ် ကကဲန့ၣ်ဘၣ်သ့ၣ်တၢ်လီၤ. မ့မ့ၢ်လၢတၢ်သ့ၣ်တဖၣ်န့ၣ် ယမၤတဘၣ်နီတမံၤဘၣ်. တမ့ၢ်ဘၣ်နီၤ အဝဲဒၣ် ဖံထီခီၣ်ဧၢ, တမံၤဂ့ၤတမံၤဂ့ၤဒီး နတဲပၠးပအလီၢ်မးနီၤ, မ့ၢ်အိၣ်ဖဲန့ၣ်ဒီး ပကလဲၤဒၣ်ဝဲလၢပကစၢ်ယါ, နလဲၤမ့ၢ်တဘူၣ်ဘၣ်ဆိ. လဲၤတဂ့ၤ လဲၤတဂ့ၤ, သုမ့ၢ်လဲၤဒုးသုကဘၣ်သံ ပၠးဝဲဒၣ်သုဖိခွါခံလီၤ. တမံၤဂ့ၤတမံၤဂ့ၤ တလိၣ်လိၣ်သုကမၤလၢာ်တၢ်ဆၢကတီၢ်ကဲအံၤန့ၣ်, ဒ်သိးလံာ်တဘ့ၣ်န့ၣ်တဲဝဲဒၣ်အသိးန့ၣ် ဟးဃုဝဲဒၣ်တရူးသရၣ်လၢအဖျဲးဖျဲးတဂၤ လၢအသ့ဘၣ်တဂၤမး, ကကဲန့ၣ်မးဒီးသုမၤကန့ၢ်လီၤ. သုမ့ၢ်တမၤကကဲန့ၣ်ဘၣ်ဒီး သုလဲၤဃုသုဖိခွါတဘၣ်နီတဘျီဘျီဘၣ်. ဘၣ်မနုၤဃိလဲၣ်လၢလံာ်ပူၤန့ၣ် ကွဲးဝဲဒၣ်ဒ်သိး လၢတၢ်တဖျၢၣ်လၢအဝဲနဲၣ်ပၠးဝဲဒၣ်မုၢ်နုာ်မုၢ်ထီၣ်န့ၣ်နီၤ, မ့ၢ်အိၣ်မ့ၢ်ဘၣ်လၢတၢ်သွံၣ်မးန့ၣ် အဝဲကဟးထီၣ်ကနဲၣ်သုကျဲတမ့ၢ်ဧါ. တၢ်ဃိသတးန့ၣ် ပှၤမၤဂၤဝဲဒၣ်ဒီးတၢ်အူတၢ်ဖီခဲလၢာ်လံ. သုမ့ၢ်တဃုတရူးသရၣ်လၢဂ့ၤကဲန့ၣ်ဘၣ်ဒီး သုမၤတန့ၢ်ဘၣ်. တၢ်ဃိသတးန့ၣ် ကဲကဲကဲ ဟးထီၣ်က့ၤလၢယကရၢၢ်ပူၤကွၢ်ဒီး သုဟဲမၤလၢာ်ဂီၤတၢ်ဆၢကတီၢ်လၢတဂ့ၤ, လဲၤဃုလၢသရၣ်တဂၤန့ၣ်ဟီ. ပှၤနၤ ဖဲန့ၣ်ခါဒီးပှၤတဝီဖိသ့ၣ်တဖၣ်န့ၣ် တၢ်အဝဲသ့ၣ်ပျံၤဃုာ်ဝဲဒၣ်ဖံထီခီၣ်ကယီကယီကဲနီၤ. ဖဲန့ၣ်ခါဒီးအဝဲသ့ၣ်ဟးထီၣ်ဝဲဒၣ်လၢတဝီပူၤလၢာ်ကၠီပျီနီၤ. ဟးဃုဝဲဒၣ်ဖံထီ, ဟးဃုဝဲဒၣ်အဖိခွါတနံၤနံၤတဘၣ် ခံနံၤနံၤတဘၣ်, ဒ်သိးလၢခံတနံၤဘျီဒုန့ၣ်နၤ ပှၤပကတဲမးဒ်သိးပှၤအိၣ်လၢဝ့ၢ်ပူၤသၢဂၤနၤဧၢ, ဒီတကိးသၢဂၤ, ပှၤဒီတကိးသၢတဂၤန့ၣ်နီၤ အမံၤဝဲဒၣ်လၢ ညီသ့တဂၤ, အပိာ်ခွါတဂၤဒီးအပိာ်မုၣ်ခံဂၤမးနီၤ. အပိာ်ခွါတဂၤန့ၣ်မံၤဝဲဒၣ်လၢညီသ့, လၢအပိာ်မုၣ်ခံဂၤန့ၣ်နီၤ မံၤဝဲဒၣ်လၢဖီအဲၣ်တဂၤ ဒီးအဝဲဒၣ်မုၣ်တခုတဂၤန့ၣ်လီၤနီၤ. ဖဲန့ၣ်ခါဒီးအဝဲသ့ၣ်သၢဂၤန့ၣ်အီၤဒုး ဒ်သိးအိၣ်လၢဝ့ၢ်ပူၤ နၢ်ဟူဝဲဒၣ်လၢမုၢ်အါဖါတံၢ်တအိၣ်လၢၤဘၣ်ဘျီဒီး ဟဲက့ၤမၤဘူၣ်ထီၣ်မုၢ်အါဖါတံၢ်ဘျီဒီး ဟဲက့ၤကဒါန့ၣ်မး. ဖဲအဝဲသ့ၣ်ဟဲက့ၤလၢကျဲန့ၣ်နီၤ ဟဲက့ၤနီၣ်လၢကါမး. ဟဲက့ၤဝဲဒၣ်လၢကျဲန့ၣ် ဟဲက့ၤနီၣ်ကါ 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 နီၣ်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 ဘျီဒီး တၢ်စ့ဖိဘျီဒုဒီး ပှၤဒ်သိးမုၢ်ဃ့ၢ်လီၤကယီကယီလံ, တဲဒၣ်ဖဲအဝဲသ့ၣ်ဟဲက့ၤတုၤဝဲတၢ်စီဆှံတဝီကတီၢ်န့ၣ် မုၢ်ဟါလီၤကယီကယီလံ. တၢ်ဃိသတးန့ၣ်ဒီး ကွၢ်ကၠိဝဲဒၣ်လၢသ့ၣ်တခိၣ်န့ၣ်ခီၣ်ထံးန့ၣ် ထံၣ်ဝဲဒၣ်လၢပှၤလီၤဃံၤတဂၤနၤဧၢ. ဖဲန့ၣ်ခါဒီးဖီအဲၣ်န့ၣ်တဲဝဲဒၣ်, ညီသ့, ပတုာ်ကါဒံး ပတုာ်ကါဒံးဂီၤ, နကွၢ်စၢ်ကွၢ်လၢသ့ၣ်တခိၣ်န့ၣ်ခီၣ်ထံးန့ၣ် ပှၤလီၤဃံၤတဂၤ မ့ၢ်အဘၣ်မနုၤလဲၣ်. မ့ၢ်အဟးဟးဟးတၢ်ကိၢ်ဒိၣ်တလၢဘျီ အမဲာ်မူနါမူဒီးလီၤဃံၤဝဲဒၣ်လၢသ့ၣ်ခီၣ်ထံးဟီဧါ. မ့တမ့ၢ်ဘၣ်ဒီးဂုၢ်အ့ၣ်အီၤ, မ့တမ့ၢ်ဘၣ်ဒီးအအိၣ်တဆူၣ်အိၣ်တချ့ဘၣ်, မ့ၢ်အအိၣ်ဘှံးဟီဧါ. တမံၤဂ့ၤတမံၤဂ့ၤဒီး ပကလဲၤဧါနီၤ, တမံၤတမံၤပလဲၤမၤစၢၤအီၤမး. နသုလဲၤမၤစၢၤအီၤန့ၣ်မ့ၢ်လံ, ဘၣ်ဖုးလၢပှၤဂ့ၤဧါ ဘၣ်ဖုးလၢပှၤအၢဧါ သုတသ့ၣ်ညါအီၤ. နီၢ်တခုန့ၣ်တဲထီၣ်ဝဲဒၣ်. ဖဲန့ၣ်ခါဒီးညီသ့တဲဝဲဒၣ်, မ့ၢ်ဘၣ်လၢပှၤအၢဒီး ပအိၣ်သၢဂၤညါ အဝဲအိၣ်တဂၤလီၤဒီး ယဆ့ဂၤထၢၣ်ပူၤ ပာ်လၢသးလဲၣ်သံသ့ၣ်မနုၤ ကကနါဒီး ဘၣ်ဖုးလၢပှၤအၢ ယယါလၢသးလဲၣ်သံ ကတူၢ်နီၣ်ထံၣ်ဝဲလဲၣ်. အၢဒီး တမံၤဂ့ၤတမံၤဂ့ၤဒီး မ့ၢ်ယဲပကလဲၤယါနီၤ. အၢယါ မ့ၢ်လဲၤဒီးလဲၤယါ လၢဘၣ်ယကါအီၤဒီး အဝဲဒၣ်အစဲးကိၢ်ဖးဒိၣ်လံ မၤခုၣ်လီၤလိၤစဲးလီၤဒီး ပကလဲၤဟးဟးစးကွၢ်စးလၢအအိၣ်ယါနီၤ. ကဘၣ်ဘၣ်ဖုးလၢပှၤတဂၤလၢလိၣ်ဘၣ်တၢ်မၤစၢၤဘၣ်ဖုးဒီး မ့မ့ၢ်ပှၤလိၣ်ဘၣ်တၢ်မၤစၢၤဒီး ပမၤစၢၤအီၤဒီးကဂ့ၤဝဲ. တၢ်ဃိသတးန့ၣ်ဒီး ပှၤညီသ့ဖီအဲၣ်ဒီးနီၢ်တခုသၢဂၤန့ၣ် လဲၤဝဲဒၣ်န့ၣ်လီၤနီၤ. လဲၤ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 တုၤလၢသ့ၣ်ခီၣ်ထံးဘျီဒီး ကွၢ်ဝဲဒၣ်ပှၤလီၤဃံၤတဂၤန့ၣ် ဘၣ်ဝဲဒၣ်လၢဖံသးပှၢ်တဂၤဟီဒီး ဖဲန့ၣ်ခါန့ၣ်ဒီး အဝဲသ့ၣ်လဲၤစံၣ်အီၤကရီကဒါဘျီဒီး ဝံၤဂၢၢ်ဝံၤဂၢၢ်ထၢၣ်ဝဲဒၣ်ဖံသးပှၢ်တဂၤန့ၣ်, ဖံ, ဖံ နဘၣ်မနုၤလဲၣ်ဖံ, မ့ၢ်နအိၣ်တဆူၣ်တအိၣ်တချ့ဘၣ်ဟီဧါ, မ့ၢ်နဖုဖၢလီၤဘဲဟီဧါ. ဖဲန့ၣ်ခါဒီး အဝဲသ့ၣ်လဲၤထံၣ်ဝဲဒၣ်ဖံတဂၤန့ၣ်နီၤ, တမ့ၢ်ဖံလၢဃၣ်ဃၢၤဘၣ် ဘၣ်ဝဲဒၣ်လၢဖံထီခီၣ်န့ၣ်လီၤနီၤ. ဖံထီခီၣ်ဒီးဂၢၢ်ထၢၣ်ကရီကဒါဒီး အၢ ဒီးယမံဒီးယမံလၢကျိာ်ဒီး သုဟဲကိးဂၢၢ်ထၢၣ်ယၤဒီး သုကးပသ့ထုးယၤတၢ်သံကွၢ်ဒီဒူၣ်ဒီထၢမ့ၢ် ယကဘၣ်စံးဆၢသုဖျီတဖျၢၣ်လီၤ. ဖဲန့ၣ်ခါန့ၣ်မးဒီး ညီသ့တဲဝဲဒၣ် အိ မ့ၢ်ဒီးဖံတၢ်ပကိၢ်တၢ်ဂီၤတၢ်လၢနဂီၢ်က့ဧါ, ဝဲဒၣ်ပဆိကမိၣ်သးလၢနဟးလၢတၢ်ကိၢ်ကျါဘျီဒီး နခိၣ်မူနၢ်မူဘျီဒီး နဟဲလီၤဃံၤလၢသ့ၣ်ခီၣ်ထံး, မ့တမ့ၢ်ဘၣ်နဖုဖၢလီၤဘဲ နဟးတကဲလဲၤတကဲလီၤဘၣ်လီၤဒီး နဟဲက့ၤအိၣ်လၢသ့ၣ်ခီၣ်ထံးယဲဟါဒီး ဝဲဒၣ်ပသးကိၢ်မးနီၤ, မ့ၢ်ဘၣ်ဘၣ်ဖုးလၢပှၤလၢလိၣ်ဘၣ်တၢ်မၤစၢၤဒီး ပကမၤစၢၤနၤယဲန့ၣ်မး. ဝဲဒၣ်န့ၣ်ပအိၣ်လၢဝ့ၢ်ပူၤ, ဒ်သိးဝဲဒၣ်မဟါတဟါန့ၣ်ဒီးအံၤ ယတကိးမုၣ်ခံဂၤအံၤ အဖါတံၢ်သံဘျီဒီး အဝဲသ့ၣ်ဟဲက့ၤမၤဘူၣ်ထီၣ်အဖါတံၢ်နီၤ, မ့ၢ်ယဟဲက့ၤစၢၤအဃိသတးန့ၣ် ယဟဲက့ၤနီၣ်စၢၤအကါသ့ၣ်တၢ်လီၤ. ယကတဲသုလံ, ပှၢ်နၤ တၢ်မၤခီဒုး နသုသၢဂၤအံၤလၢသူၣ်အိၣ်သးအိၣ်မၤစၢၤပှၤလၢအလီၤဘၣ်တၢ်ကီတၢ်ခဲဒီး ဖံပတြၢၤဒိၣ်မးလီၤ. တမံၤဂ့ၤတမံၤဂ့ၤ ဖံတဘၣ်တၢ်နီတမံၤဘၣ်. ဖံဖံအိၣ်ဖဲတဝီတဖျၢၣ်လီၤ. ဖံကဲဝဲဒၣ်ပှၤဟးဃုတသံၣ် သ့ၣ်ဂံၢ်ဝၣ်ကဲ ဖံဟးဃုတသံၣ်လီၤဒီး ဖံဟးဟးလီၤဒီး ဖံလီၤဘှံးဖံဟဲက့ၤမံနီၤ အိၣ်ဘှံးဖံသ့ၣ်တၢ်လီၤ. ပှၢ်နၤ တၢ်မၤခီ နသုသၢဂၤအံၤဒီး ဖံဒုးဖံကဲဝဲဒၣ်ပှၤတဂၤလၢအဝဲထံၣ်သ့ၣ်ညါတၢ်ဆူညါတၢ်ကမၤအသးမး. တၢ်မၤဒီးဖံကွၢ်သုသၢဂၤအံၤဒီးလၢဖံသးပူၤန့ၣ် ဟဲထီၣ်ဝဲဒၣ်န့ၣ် သုမ့ၢ်က့ၤဆူညါန့ၣ်နီၤ သုကဘၣ်သဂၢၢ်လၢတၢ်ကီတၢ်ခဲန့ၣ်လီၤ. တၢ်မၤခီဒီးဖံကမၣ်လီၤသုယါနီၤ သုမ့ၢ်က့ၤလၢညါညါန့ၣ် တလိၣ်ပတုာ်သုကါဘၣ် တလိၣ်စံၣ်လီၤဟးကွၢ်တၢ်လၢအံၤလၢဘၣ်ဘၣ်. သုမ့ၢ်နၢ်ဟူတၢ်ကိးတမံၤမံၤဂ့ၤ တၢ်သီၣ်တမံၤမံၤဂ့ၤနီၤ တလိၣ်လဲၤကွၢ်ဘၣ်. သုကျဲအိၣ်န့ၣ်သုလဲၤအီၤ တလိၣ်အိၣ်ပတုာ်နီတတီၤတီၤဘၣ် သုနၢ်ဟူဧါ. ဖဲန့ၣ်ခါအံၤဒီး ညံၤသ့န့ၣ်ဆိကမိၣ်ဝဲဒၣ် လၢအသးပူၤမးနီၤ ဆိကမိၣ်ဝဲဒၣ်လၢအသးပူၤန့ၣ် ဖံသးပှၢ်တဂၤမ့ၢ်အပျုၢ်ဝဲ ပဟဲလၢပကမၤစၢၤဒီး အဝဲတဲပၢၢ်လၢပကဘၣ်သဂၢၢ်ဒီးတၢ်ကီတၢ်ခဲဒီး ဖဲန့ၣ်ခါဒီးဖံဝါခိၣ်တဲအီၤ ဟ့ တၢ်ပိာ်ခွါတဂၤန့ၣ် နဆိကမိၣ်လၢယပျုၢ်နီၤ နဟးဆိကမိၣ်ကြီတဂ့ၤ ယတဲသုလၢတၢ်မ့ၢ်တၢ်တီလီၤ. ယထံၣ်သုတၢ်အိၣ်မူခါဆူညါကမၤသးအဃိသတးန့ၣ်ဒီး ယတဲလီၤနဟူဧါ. သုမ့ၢ်ကနၣ်ကလုၢ်ဒီးကနၣ် ကနၣ်မ့ၢ်တမုာ်ဘၣ်ဆိ အံၤ ယကဟ့ၣ်လီၤသုဒီးဖဲမီၢ်သံတဘိအံၤနီၤ. ဖဲမီၢ်သံတဘိန့ၣ် သုမ့ၢ်လီၤဘၣ်လၢတၢ်ကီတၢ်ခဲန့ၣ် သုထုးထီၣ်နဲၣ်ပၠး တၢ်မၤဟီဒုးသုထုးထီၣ်မ့ၢ်ဝံၤဒုးသုကဘၣ်စံၣ်လီၤ. ဖဲမီၢ်သံတဘိအံၤ အဝဲတနၢၤတၢ်အၢတၢ်သီလၢသုကဘၣ်ထံၣ်တခါန့ၣ်ဘၣ်. တၢ်ဃိသတးန့ၣ် လဲၤလဲၤလဲၤ က့ၤဂ့ၤက့ၤဂ့ၤ သုကျဲအိၣ်သုလဲၤ ယၤန့ၣ်ကိၢ်တၢ်လၢယဂီၢ်တဂ့ၤ. ဖဲန့ၣ်ခါန့ၣ်မးဒီး ပှၢ်ညံၤသ့ဒီးဖီအဲၣ်ဒီးမုၣ်တခုသၢဂၤန့ၣ်ဒီး က့ၤထီၣ်ဝဲဒၣ်လၢကါပူၤလီၤဒီး နီၣ်ထီၣ်ကါဒီးလဲၤဝဲဒၣ်န့ၣ်လီၤနီၤ. မ့မ့ၢ်လၢဖံထီခီၣ်ဒီး ဝံၤထီၣ်က့ၤဒီးအကုဖိတဒုလီၤဒီး ဟဲက့ၤဝဲလီၤဝဲဒၣ်လၢတဝီပူၤန့ၣ်နီၤ. ပှၢ်နၤ ဖဲန့ၣ်ခါန့ၣ် ပှၤဒီတကိးသၢဂၤန့ၣ် ဟဲက့ၤလၢကါပူၤလီၤဒီး ဆိကမိၣ်ဝဲဒၣ် ညံၤသ့ ဒီးဖံသးပှၢ်တဂၤ မ့ၢ်အခိၣ်နူာ်တမၤတၢ်ဘၣ်ဟီဧါ. ဒီးကမ့ၢ်အသး အခိၣ်နူာ်မ့ၢ်မၤတၢ်ဒီး ကဟးတဲကြီတၢ်ကဲန့ၣ်ဘၣ်. နကွၢ်အဝဲဟးတဲဝဲဒၣ်လၢ ခါဆူညါန့ၣ် တၢ်ကမၤသးလၢပှၤကဲန့ၣ်ကဲန့ၣ် ဟ့ၣ်ပၠးပှၤလၢဖဲမီၢ်သံကကနနၤ လီၤနံၤရၣ်ဒီး so funny, so funny တဂ့ၤ မ့ၢ်ဖံသးပှၢ်န့ၣ် အတဲတၢ်ဘၣ်ပှဲၤဝဲ. ဖဲန့ၣ်ခါန့ၣ်မးဒီး ပှၢ်ဖီအဲၣ်န့ၣ်တဲဝဲဒၣ် အတဘၣ်ဘၣ်ယံၤ မ့ၢ်ဘၣ်န့ၣ် ဖံသးပှၢ်န့ၣ် အမ့မ့ၢ်ဘၣ်ဖုးလၢပှၤဂ့ၤပှၤဝါ အကဟးမံနီၤလၢကျဲကပူၤကျဲကပၤကဲဝဲလဲၣ် ကဲဝဲဒၣ်ပှၤပျုၢ်အဃိသတးန့ၣ်ဒီး ဟးတဲနါစိၤတၢ်ကဲကဲလီၤ. ဖဲန့ၣ်ခါဒီး အဝဲသ့ၣ်နံၤထီၣ်ဝဲဒၣ်နၤနံၤယၤနံၤဘျီဒီး နီၣ်ကါလွဲၢ်န့ၣ်န့ၣ် ကါတခိၣ်န့ၣ် က့ၤက့ၤက့ၤယံာ်ထီၣ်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 ဘျီဒုန့ၣ်နၤ ပှၢ်က့ၤတုၤဝဲဒၣ်လၢတၢ်ပျီတတီၤအကတီၢ်ဘျီဒီး ဖီအဲၣ်န့ၣ်တဲဝဲဒၣ် ယံၤသ့ မၤပတုာ်ကါဒံးမး ဒီးဘၣ်မနုၤလဲၣ် အံၤလၢယမၤတပ့ၢ်လၢၤဘၣ် ယမိၣ်သးလဲၤဆံၣ်ဆါဒိၣ်မး နၤတဂၤအံၤဒီး နဖးပ့ၤပိာ်ညါ ယၤမ့ၢ်ယဲန့ၣ် စံၣ်လီၤမၤမ့ၢ်ဖျဲၣ် ခုကလီၤလးလၢယကါပူၤဒီး ကနၢသုၣ်နၢဟီ ယမၤတပ့ၢ်ဘၣ်. မ့မ့ၢ်ဖိသၣ်ဆံၣ်န့ၣ် နၢပ့ၤဒံး ပှၤနီၢ်ဒိၣ်ဆံၣ်ကဲဒုးမၤပ့ၢ်ဘၣ် နၢသုၣ်ပ့ၤမး ဖဲမုၢ်ဂုၢ်နလဲၤပၠးလၢ နဖါတံၢ်တၢ်ကၢ် နအီၣ်ပၠးလၢတန့ၢ်သၣ်ဒီးဖိသုဒီးန့ၣ် ခုနၢထီၣ်လၢယကါပူၤ ယမၤတပ့ၢ်ဘၣ်. ဖဲန့ၣ်ခါဒီး အဝဲစံၣ်လီၤဘျီဒီး အဝဲကလဲၤဝဲဒၣ်လၢဖးယံၤကံ ဘျီဒီးညံၤသ့တဲဝဲဒၣ် ဖီအဲၣ် ဒီးနကဆံၣ်ဆါဒီး နလဲၤပသီၣ်ထွဲဖးယံၤကံကၢ်လီၤ. နကဲပိာ်ခွါဒီး ဖဲပမ့ၢ်ဆံၣ်ဆါဃု နမ့ၢ်ကွၢ်ပပ့ၢ်ဝဲလဲၣ်. ဟ့ဟ့ ယကွၢ်နၤဂ့ၢ် တမ့ၢ်လၢယဟံးနတၢ်ကန့ၢ်ဘၣ်ယ ပှၢ် ဖဲန့ၣ်လီၤဒီး ပှၢ်အဝဲလဲၤယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒီး ညံၤသ့အီၤဒီးတဲဝဲဒၣ်မုၣ်တခုန့ၣ် မုၣ်တခု လဲၤလဲၤလဲၤ လဲၤပၠးအခံန့ၣ် အဝဲလဲၤယံာ်ထီၣ်ယံာ်ထီၣ်တကိးတအိၣ်ဘၣ်. တၢ်ဃိသတးန့ၣ်ဒီး ပှၢ် အဝဲမုၣ်တခုအီၤစံၣ်လီၤလၢကါပူၤဒီး လဲၤပၠးဝဲဒၣ်ဖီအဲၣ်ခံန့ၣ် လဲၤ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  ဆံၣ်ဆါဝဲဒၣ်ခံဂၤဒဲးဘျီဒီး တဲလိာ်သး ပျီ နနဟဲပၠးလၢယခံအီၤ ဒီးညံၤသ့ဧါ ညံၤသ့မ့ၢ်ယဟဲပၠးနခံ အဝဲစံးတဆးနၤဘၣ်. မ့ၢ်န့ၣ် ယဲယဟဲဘၣ်အံၤဒီး ယကဆံၣ်ဆါလိၤညီတမီယါ. ဖဲန့ၣ်ဒီး အဝဲသ့ၣ်ခံဂၤန့ၣ် ဆံၣ်ဆါရီၤ ရီၤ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 တကၠိ ဖိဘျီဒီး ဆံၣ်ဆါဝံၤနီၤ ဆံၣ်ဆါဝံၤကူထီၣ်နံၣ်ဘျီဒီး ထုးဃံးဘၣ်ယီၢ်ဒ့ဘျီဒီး ထွဲထီၣ်ခီၣ်ခံဂၤန့ၣ်လၢအတၢ်ကဟးက့ၤဒီး နၢ်ဟူဝဲဒၣ်လၢတၢ်သီၣ်တခါနၤဧၢ မၤစၢၤယၤက့မၢ် မၤစၢၤယၤက့မၢ် ပှၤတအိၣ်ဖဲဘၣ်အံၤနီတဂၤဂၤယၤ မၤစၢၤယၤက့ မုၢ်ဂၤဖါတံၢ်သ့ၣ်. ဖဲန့ၣ်ခါန့ၣ်မးဒီး မုၣ်တခုန့ၣ်တဲဝဲဒၣ် ဖီအဲၣ် နနၢ်ဟူမ့ၢ်ယၤတၢ်ကိးသီၣ်တခါန့ၣ် ယနၢ်ဟူ ကဲမနုၤဒ်လဲၣ် ဒီးတယာ်ဘၣ်ဝဲလဲၣ် ဒီး နကနၣ်ထံစးတဘျီဒီး အသီၣ်လိၤဝဲလဲၣ်နၤ. ဖဲန့ၣ်အိၣ်တကၠိၢ်ထီၣ်ဒီးတၢ်သီၣ်ဒီးလံနၤ မၤစၢၤယၤက့ မၤစၢၤယၤက့ အသီၣ်န့ၣ်လီၤဃာ်ဒ်သိးလၢအအိၣ်လၢဟီၣ်ခိၣ်လာ် တၢ်သီၣ်ကပူၤကပူၤန့ၣ်လီၤ. ဖဲန့ၣ်ခါဒီး ယဲၢ် ဖီအဲၣ် အသီၣ်တပှၢ်တၢၢ် တဲမၤစၢၤယၤက့နၤ လီၤဃာ်လၢဖိသၣ်ကလုၢ်အီၤ အကလုၢ်န့ၣ်မၤသီၣ်သးဒီးကဟီၣ်တလိၤလိၤကနံၤတလိၤလိၤလီၤ. ဒီးတၢ်ဃိသတးန့ၣ်ကဲ ပက့ၤကိးန့ၢ်ညံၤသ့ယၤ ပမၢယၤညံၤသ့ဟဲကွၢ်ယၤ မ့ၢ်ပာ်ပၠးဒီးပိာ်ခွါတဂၤကိညၢ်စဲးဖိဝဲ. ဖဲန့ၣ်ခါဒီး အဝဲသ့ၣ်ခံဂၤန့ၣ် ဟဲက့ၤစံၣ်ဝဲဒၣ်လၢညံၤသ့အိၣ်န့ၣ် ဘျီဒီးအုၣ်ဒီးဝဲဒၣ်ညံၤသ့ကါကြဲးဘျီဒီးတဲဝဲဒၣ် ညံၤသ့ လၢန့ၣ် ပနၢ်ဟူတၢ်ကလုၢ်သီၣ်တမံၤ ဒီးမနုၤဒုးတၢ်ကလုၢ်လဲၣ်. ဒီးပတဲတဘၣ်စ့ၢ်ဘၣ် အကဲဒုးကကဲပှၤကညီ တၢ်အဝဲတဲယၤမၤစၢၤယၤက့ မၤစၢၤယၤက့ ဒ်သိးဖိသၣ်ဖိ ဒ်သိးကအိၣ် 14, 15 တဂၤ အသးန့ၣ်အကလုၢ်လီၤ. တၢ်ဃိသတးန့ၣ် ကဲပကလဲၤကွၢ်စါထံၣ်ယၤ. လဲၤကွၢ်န့ၣ်မ့ၢ်လံ, တၢ်မုၢ်ခီ သုတနီၣ်ဘၣ်လၢၤအီၤ, ဒီးနီၣ်ဘၣ်မနုၤလဲၣ်. ဒီးဖ့ဖးဟဲက့ၤထံၣ်ဝဲဒၣ်ဖံသးပှၢ်တဂၤန့ၣ်, ဖံသးပှၢ်တဲဝဲသုမ့ၢ်ဟဲက့ၤန့ၣ် ဟဲက့ၤရူၤရူၤ, စံၣ်လီၤလၢတၢ်ဘၢၣ်စၢၤတဂ့ၤ, မ့ၢ်နၢ်ဟူတၢ်ကိးတၢ်သီၣ်တၢ်ကဲၤတၢ်သီၣ်သ့ၣ်စံၣ်လီၤတဂ့ၤဒီး, မ့ၢ်အစ့ၢ်ကပျ့ၤဧါ တၢ်လဲၤဘူးဧါ. အလါ နသုတဲအီၤဒုဒီး ဖံသးပှၢ်တဂၤန့ၣ်ကဲတၢ်ပျုၢ်ဒီး အံၤနလဲၤနာ်အီၣ်လုၢ်အီၤကလဲၣ်. ဒီးတနာ်ဘၣ်တမ့ၢ်ဘၣ်ဒီး အံၤမုၢ်ဟါဘၣ်ယဲအံၤ. ဒီးနဲအီၤဒုဒီး နပာ်လီၤသးအီၤလၢနမ့ၢ်ထံၣ်ပှၤလီၤဘၣ်တၢ်မၤစၢၤ နအဲၣ်ဒိးမၤစၢၤဒီး ခဲခါအံၤနပျံၤတၢ်ကလဲၣ်. နတဲမုၢ်အီၤမုၢ်ကု နဆဲးဂၤထၢၣ် နဖျီၣ်ခံထၢၣ်အိၣ်ထိသးလဲၣ်သံဒီး နယါဝံၤဧါ. အိ မ့ၢ်ဒီးမ့ၢ်ယဲ, ဖဲန့ၣ်ခါဒီးပှၤညံၤသ့နာ်က့ စံၣ်လီၤက့လီၤနၤဧၢ. စံၣ်လီၤစံၣ်လီၤဘျီဒီး လဲၤတုၤဝဲဒၣ်လၢ ပှၤခံဂၤန့ၣ် ဆံၣ်ဆါလီၢ်ဘျီဒီး တဲဝဲဒၣ်ဝဲ, နသုဆံၣ်ဆါဖုမုၢ်ကုဖဲလဲၣ်. ပဆံၣ်ဆါလၢန့ၣ်တပၤအီၤ. မ့ၢ်ဆံၣ်ဆါလၢန့ၣ်ပၤလၢန့ၣ်ပၤယါ ခုယကခါပာ်ဘၣ်သုဆံၣ်ဒီး, ဖဲန့ၣ်ခါဒီး အဝဲသ့ၣ်လဲၤဆီကနၣ်ဆီကနၣ်ကနၣ်ကနၣ်ဘျီဒီး ညံၤသ့တဲဝဲဒၣ် ဖျီၣ်, တၢ်တသီၣ်တသဲနီတမံၤမး, သုတဲမးလၢပှၤဃ့တၢ်မၤစၢၤသီၣ်, ဒီးဖဲမုၢ်ကုပနၢ်ဟူဖဲဖဲအံၤ, ကနၣ်ကနၣ်ကနၣ်တစ့ဖိ တနၢ်ဟူတၢ်နီတမံၤဘၣ်ဘျီဒီး, သုခံဂၤသုအတဲနါကၠီလီၤ ဟဲက့ၤဟဲက့ၤ, လၢဘျံးအီၤလီၢ်ခံထွဲထီၣ်ခီၣ်ဒီး တၢ်ကိးတၢ်သီၣ်လီၤလံနၤ, မၤစၢၤယၤက့, ပှၤတအိၣ်ဘူးဖဲအံၤနီတဂၤယၤ, မၤစၢၤယၤက့. ဖဲန့ၣ်ခါအံၤဒီး, န့ၣ်နနၢ်ဟူဧါညံၤသ့ နနၢ်ဟူဧါ. တၢ်တဘီညါဒုး ယနၢ်ဟူတပှၢ်တၢၢ်လီၤနၤ, မ့ၢ်အသီၣ်လိၤဖဲလဲၣ်ပာ်လဲၣ်. ဒီးအသီၣ်လိၤဖဲလဲၣ်ပာ်လဲၣ် အသီၣ်လိၤတၢ်ဟီလၢအိၣ်ဒီးဝၣ်ကျါတတီၤန့ၣ်မုၢ်, ဒီးကဲ မ့ၢ်ကဲပလဲၤဆီကွၢ်ဒံးဧါနီၤ. ဖဲန့ၣ်ခါဒီး အဝဲသ့ၣ်ကၠီၤထီၣ်ဒီး ဖိဂၤတိၢ်ဂၤတိၢ်အဖိဒုးအိၣ်လၢဒၣ်မံနီၤ, ကိးထီၣ်ဝဲဒၣ်, ဆံးထီၣ်ဝဲဒၣ်အဖိဒၣ်မံဘျီဒီး လဲၤလ့ဝဲဒၣ်တၢ်န့ၣ် လဲၤလ့ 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 လဲၤလ့လီၤဒီး, ဟးလူၤကနၣ်ဝဲဒၣ်တၢ်ကိးတၢ်သီၣ် မၤစၢၤယၤက့ မၤစၢၤယၤက့ ခါန့ၣ်အိၣ်ဖဲလဲၣ်. အဝဲသ့ၣ်လဲၤတုၤလၢဝၣ်ခိၣ်ခီၣ်ထံးလံနၤ, ဘၣ်ဆၣ်န့ၣ်တထံၣ်တၢ်နီတမံၤဒံးဘၣ်စ့နၤ, အိၣ်ဖဲလဲၣ်. အိၣ်တစ့ဖိလီၤဒီး အတၢ်သီၣ်ဒီးလၢဟီၣ်ခိၣ်လာ်န့ၣ် မၤစၢၤယၤက့ မၤစၢၤယၤက့. ညံၤသ့ အသီၣ်လၢဟီၣ်ခိၣ်ဖဲလာ်အီၤဒီး, ဒီးအသီၣ်လၢဟီၣ်ခိၣ်ဖဲလာ်ဒီး ပှၤတဂၤလဲၤဝဲလီၤလၢဟီၣ်ခိၣ်ဖဲလာ်ကလဲၣ်. ဖဲန့ၣ်ခါဒီး အဝဲသ့ၣ်ဟးဃုလ့ဝဲဒၣ်ဒီး မ့ၣ်အူန့ၣ်လ့လ့လ့လီၤဒီး ထံၣ်ဝဲဒၣ်လၢပဲၤလိတဘိနီၤ အအိၣ်လၢဟီၣ်ခိၣ်ဖဲလာ်အဂီၤထီၣ်သးလၢဟီၣ်ခိၣ်ဖဲခိၣ်န့ၣ်, မ့ၢ်အအိၣ်ဖဲတၢ်တဆူအံၤပူၤဟါ, ဘၣ်ဒီးမ့ၢ် နကွၢ်စၢ်အံၤ တၢ်လီၢ်တတီၤအံၤလီၤဃာ်လၢပှၤခူၣ်လီၤဝဲဒၣ်ဒီးဟီၣ်ခိၣ်သီသီဘှဲဘှဲဖိဒီး မ့ၢ်ကဲန့ၣ် ယကကွၢ်လီၤစါပဲၤလိတဘိ ယကတဲကၠိတၢ်ထံၣ်နီၤ. ဖဲန့ၣ်ခါဒီး ညံၤသ့ဟဲဂီၤဘူးထီၣ် ဘူးထီၣ် ဘူးထီၣ်ဒီးပဲၤလိတဘိန့ၣ်ဘျီဒုန့ၣ်လၢ အဝဲကွၢ်လီၤပဲၤလိပူၤဒီး မၤသးဒ်သိးလၢ ဝၣ်ခိၣ်ကပီၤကျါတီၤန့ၣ်နီၤ တၢ်ဖုလီၤသီၣ်မးသးထီကျါတဒု. ဖဲန့ၣ်ခါဒီး အဝဲသ့ၣ်ကွၢ်ကၠိဝဲဒၣ်ဒ် ဒီးမနုၤဒုတဒုအံၤလဲၣ်, ကစၢ်ကစၢ်တၢ်ပြံသၣ်ကနၤဒီး နကွၢ်အခိၣ်သၣ်ဃံတဖျၢၣ်န့ၣ်, မဲာ်သၣ်ချံအိၣ်ပၠးသၢဂီၤကၠီၣ်ကျါတကဲစပီးလဲၣ်ဒီး, ဖဲန့ၣ်ခါဒီးပျီ အတၢ်ဟဲဃီၤဝဲဒၣ်လၢအသုသ့ၣ်အိၣ်န့ၣ်လီၤနီၤ. တၢ်ဟဲဃီၤလၢအသုအိၣ်န့ၣ်နီၤ ဟဲဟးသီၣ်မးသၢထၢ, ထၢ, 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 မ့မ့ၢ်လၢတၢ်အိၣ်လၢဟီၣ်ခိၣ်လာ်တဂၤန့ၣ်သီၣ်လဲၤလိၤ နၢ်ဟူဝဲဒၣ်တၢ်ယီၢ်တၢ်သီၣ်ဘျီဒီး မၤစၢၤယၤက့, မၤစၢၤယၤက့, ယအိၣ်လၢတၢ်ဖဲလာ်အံၤ မၤစၢၤယၤက့. ဖဲန့ၣ်ခါဒီးဝဲ တၢ်ဖးဒိၣ်တဒုန့ၣ် ဟဲယီၢ်လီၤခီၣ်သီၣ်တအူ, တအူဘျီဒီး မ့မ့ၢ်လၢညံၤသ့နီၤ ဖီအဲၣ်ဒီးမုၣ်တခုသၢဂၤန့ၣ်အီၤဒုး, ကဲကဲကဲ သုဆၢထၢၣ်ကွၢ်မနုၤဒ်လဲၣ် စံၣ်အီၤသု, က့ၤစံၣ်ဝဲဒၣ်န့ၣ်လီၤနီၤ. စံၣ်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 ဘျီဒီးပှၢ် တၢ်ဒ်သိးလၢဖီအဲၣ်အီၤဒုး ပှၤကညီအအိၣ်ဒီးသးတၢ်ဆါယဲန့ၣ်မးနီၤ, တုၤလၢအဝဲထံၣ်ဖုးတၢ်ယဲန့ၣ်ဘျီဒီး အသးတၢ်ဆါန့ၣ်မး သးဒ်သိးမိၢ်သးကတၢၢ်ထီၣ်တစဲးတစဲး, အကစၢ်နာ်က့စံၣ်နီၤ, စံၣ်နာ်က့ဒီးမၤသးဒ်သိးအဝဲလီၤဘှံးဘျီဒီးစံၣ်တချ့ဒီး, စံၣ်တချ့ဘၣ်ဒီးလၢအဝဲလီၤဃံၤဝဲဒၣ်ပူၤနီၤ, ကွၢ်ကၠိဝဲဒၣ်လၢအတကိးခံဂၤန့ၣ် က့ၤစံၣ်ဘိကတုၤလၢကါကပၤလံ. ဖဲန့ၣ်ခါဒီးညံၤသ့အီၤကွၢ်လီၤလီၢ်ခံဒီး ဟၢ, လိၣ်ဖျီၣ်, အဝဲ, ဖီအဲၣ်တဂၤလဲၤပၢၢ်ဖျီၣ်, ဒီးဖီအဲၣ်အိၣ်တီၢ်လၢန့ၣ်လံဧါသု, အိၣ်တီၢ်ဒုးပ့ၢ်ဝဲလဲၣ်နီၤ. ဖဲန့ၣ်ခါဒီးဖီအဲၣ်အီၤဒုးန့ၣ်နီၤ ဂဲၤထၢၣ်န့ၣ်ကစံၣ်ဘၣ်သးဒံး, ဂဲၤထၢၣ်ဒီးဟဲက့ၤစံၣ်ဝဲဒၣ်ကယီကယီန့ၣ်နီၤ, တၢ်မုၢ်ခီဒီးတၢ်ဖးဒိၣ်တဒုန့ၣ် ဟဲလူၤအီၤဘူးထီၣ် ဘူးထီၣ် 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 ဘူးထီၣ်ဘျီဒီး အဝဲစံၣ်စံၣ်စံၣ်ဒီးအဝဲလီၤဃံၤဒီး တၢ်ဒ်သိးအဝဲအိၣ်ဒီးသးတၢ်ဆါန့ၣ် အစံၣ်အအါတန့ၢ်ဘၣ်မးနီၤ, အဝဲလီၤဘှံးမ့ၢ်အါန့ၢ်တဂ့ၤဘၣ်မး. တၢ်ဃိသးန့ၣ်ဒီးတုၤလၢအဝဲလီၤဃံၤဘျီဒီး တၢ်ဖးဒိၣ်တဒုန့ၣ်ဟဲလူၤဝဲဒၣ်တုၤန့ၣ်, ဖဲန့ၣ်ခါန့ၣ်မးဒီး အဝဲကွၢ်ထီၣ်ဝဲဒၣ်တၢ်ဖးဒိၣ်တဒုန့ၣ်အမဲာ်န့ၣ်နီၤ, ကစၢ်အံၤနီၤ, အမဲာ်သၣ်တဘ့ၣ်ဒီးဘၣ်ဒီဝဲဒၣ်လၢခ့ယုၢ် လၢအမိၢ်ပှၢ်ဒီးကစၢ်ဖုဖဲဖးဒိၣ် ဖးဒိၣ်, စုတခီဒီးဖးဒိၣ် ခီၣ်တခီဒီးဖးဒိၣ်, ဖဲအဝဲထံၣ်ဝဲဒၣ်ဖျါစ့စ့ ကဲကဲန့ၣ်မးဒီး ပှၢ်န့ၣ်န့ၣ် တၢ်ဖးဒိၣ်တဒုန့ၣ်ထုးထီၣ်ဝဲဒၣ်ခီၣ်န့ၣ်နီၤ, တုၤလၢထုးထီၣ်ခီၣ်ကယီၢ်လီၤဝဲဒၣ်ဖီအဲၣ်ဒီး ညံၤသ့ထုးထီၣ်ဝဲဒၣ်ဖဲမီၢ်သံတဘိဃီလၢ အဝဲဒၣ် ဖံထီခီၣ်ဟ့ၣ်အီၤတဖျၢၣ်န့ၣ်လီၤ တဘိန့ၣ်လီၤနီၤ. လၢဝဲထုးထီၣ်ဘျီဒီးကိးဝဲဒၣ် ဟ့, ကွၢ်လၢအံၤ. ဖဲန့ၣ်ခါဒီးတၢ်ဖးဒိၣ်တဒုန့ၣ်ထံၣ်ဝဲဒၣ်ဖဲတဘိဘျီန့ၣ်နီၤ အတၢ်ဂုၤလီၤမးလီၢ်ခံ တၢ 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 တၢ. ဖဲန့ၣ်ခါဒီးညံၤသ့အီၤလဲၤတွံၢ်ထီၣ်ဝဲဒၣ်ဖီအဲၣ်န့ၣ်, ဖီအဲၣ်, ဖီအဲၣ် ဂဲၤထၢၣ် ဂဲၤထၢၣ် ဖီအဲၣ်. ဖီအဲၣ်အီၤဒုးန့ၣ်နီၤ မၤသးဒ်သိးနီၢ်သးတစဲးစဲး တနီၢ်သးတစဲးစဲးလၢၤဘၣ် ဘၣ်န့ၣ်ဒုး, တကၠိဘျီဒီးညံၤသ့န့ၣ်နီၤ ပ ပအုးထီၣ်လၢချၢဃံဘျီဒီး ညိၣ်သ့ၣ်ဟးက့ၤစံၣ်ဝဲဒၣ်လၢကါန့ၣ်, ဟးက့ၤစံၣ်လၢကါဘျီဒီး ပှၤတၢ်ဖးဒိၣ်တန့ၢ်လူၤဝဲဒၣ်ဒီးအီၤန့ၣ်နီၤ, ဟးက့ၤစံၣ် ဟးက့ၤစံၣ် ဟးက့ၤစံၣ်တုၤဘျီဒီး မ့မ့ၢ်လၢမုၢ်တခုအီၤဒီး အိးထီၣ်ဘၣ်န့ၢ်ဝဲဒၣ်ဖီအဲၣ်ဒီးညိၣ်သ့ၣ်ကျဲၤဘျီဒီး ညိၣ်သ့ၣ်ကၢထီၣ်ဝဲဒၣ်ဖီအဲၣ်လၢကါပူၤဘျီဒုဒီး ပှၤထီၣ်ကရီလၢကါပူၤ နိထီၣ်ကရီစဲးဘျီဒီး နီၣ်ထီၣ်ကါလွဲၤန့ၣ်နီၤ, လွဲၤနာ်က့ဂ့ၤနီၤ တၢ်ဖးဒိၣ်ဒုန့ၣ်ဒုလီၢ်ခံန့ၣ် ဟဲလူၤထီၣ်လဲၤလိၤနၤ တူၢ်မွဲတူၢ် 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 တၢ်ဒ်သိးကါကျဲအီၤဒု တမ့ၢ်ကါကျဲလၢပှၤဖူဒီးဘံလၣ်မံၤဘၣ်မးနီၤ, တၢ်ဒ်သိးသဝီကျဲကဲကဲန့ၣ်ဘျီဒု အိၣ်ဝဲဒၣ်လၢလၢၢ်တဖျၢၣ်တဖျၢၣ်ဒီးလၢၢ်မဲာ်ဃဲၤသဲးကျါန့ၣ်နီၤ ဟီၣ်ခိၣ်ကမူၣ်ခုၣ်ပၠးဘျုးဘျုးန့ၣ်, တၢ်ဖးဒိၣ်တဒုန့ၣ် ဟဲလူၤ ဟဲလူၤ ဟဲလူၤဒီးစဲဖျီန့ၣ်နီၤ, အဝဲသ့ၣ်သၢဂၤန့ၣ် အကါန့ၣ်က့ၤတုၤဝဲဒၣ်လၢသဝီကတီၢ် အိၣ်ဒၣ်ပှၤတ့ထီၣ်ဒီးနးစ့ၢ်တတီၤက့နီၤ, ဖဲအဝဲသ့ၣ်ဝၢ်လီၤဝဲဒၣ်နးစ့ၢ်ဝံၤဘျီဒုန့ၣ်နီၤ ကွၢ်ကၠိလီၤဝဲဒၣ်လၢလီၢ်ခံန့ၣ်နီၤ, တၢ်ဖးဒိၣ်တဒုန့ၣ် ဟဲလူၤဝဲတဘူၣ်လၢၤဒီး, ဖဲန့ၣ်ခါန့ၣ်ဘၣ်ဒီး ညိၣ်သ့ၣ်န့ၣ်ဆိကမိၣ်ဝဲဒၣ် ဘၣ်ဒီးအိၣ်လၢနးစ့ၢ်တခါအံၤအဃိသတးန့ၣ် အဝဲဟဲလူၤပၢၤတဘူၣ်လၢၤဘၣ်နီၤ, ဖဲန့ၣ်ခါဒီးအဝဲသ့ၣ်ဝၢ်လီၤဝဲဒၣ်လၢသဝီအဂၤတဖျၢၣ်ပူၤလံနီၤ, ဝၢ်လီၤဝဲဒၣ်လၢသဝီတဂၤအဖျၢၣ်အပူၤဘျီဒုန့ၣ်ဒီး ပှၤဟးဃုစးကရီဝဲဒၣ်နီၤ, တသံၣ်သရၣ်မုၣ်ဒၢးအိၣ်ဖဲလဲၣ်, တသံၣ်သရၣ်မုၣ်ဒၢးအိၣ်ဖဲလဲၣ်, တသံၣ်သရၣ်ဒၢးအိၣ်ဖဲလဲၣ်နၤ, ဖဲန့ၣ်ခါဒီးပှၤသဝီဖိသ့ၣ်တဖၣ်န့ၣ်ဟီဒု သဝီတဖျၢၣ်န့ၣ်ဟီဒု တမ့ၢ်တၢ်စီဆှံသဝီတဖျၢၣ်န့ၣ်ဘၣ်နီၤ, တုၤဝဲဒၣ်လၢသဝီအဂၤတဖျၢၣ်အီၤ, တၢ်ဃိသတးန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်ဒီး ဒုးနဲၣ်ဝဲဒၣ်အီၤ တသံၣ်သရၣ်ဒၢးအိၣ်လၢန့ၣ်လၢန့ၣ်ဘျီဒုန့ၣ်ဒီး ပှၤလဲၤကၠီၤဝဲဒၣ်ဖီအဲၣ်န့ၣ်နီၤ, လၢနီၤဖီအဲၣ်သးပ့ၤနီၣ်သးလံ မ့ၢ်ဘျီဒုန့ၣ်ဒီး ပှၤအဝဲဒၣ် ပှၤလဲၤကၠီၤတုၤဝဲဒၣ်ဖီအဲၣ်လၢန့ၣ်ဘျီဒီး တသံၣ်သရၣ်မၤကွၢ်ဝဲဒၣ်အီၤလံ လၢဘၣ်လံ လၢဘၣ်လီၤဒီး တၢ်စ့ဖိဘျီဒုန့ၣ်ဒီး မ့ၢ်ကွၢ်လၢအက့ၢ်အဂီၤဒု တၢ်ပူၤလီၢ်တအိၣ်နီတမံၤမံၤဘၣ်နၤ, မ့ၢ်ဝံၤလီၤဒီး အိၣ်ဆိန့ၣ် အဝဲလီၤဘှံးတမံၤလီၤ, လီၤဘှံးဘျီဒုဒီး အသးပ့ၤနီၣ်သးကဲကဲန့ၣ်လီၤ, ခိးကွၢ်စါကုကုတစဲးသ့ မ့ၢ်ကနီၤထီၣ်သးဒံးဧါ, ဖဲန့ၣ်ခါဒီးတၢ်ဒ်သိးလၢ တမ့ၢ်တၢ်ဆါဟံၣ်ဖးဒိၣ်အံၤဘၣ်နီၤ, ဒ်သိးတသံၣ်သရၣ်လၢ အဝဲသဝီကဲကဲန့ၣ်လီၤဘျီဒုဒီး မၤအါမၤဘၣ်အံၤဘၣ်, အိၣ်ခိးအိၣ်ခိးအိၣ်ခိးတကၠိဖိလီၤဒီး ဖီအဲၣ်န့ၣ်တနီၣ်လိာ်သးဒီး ဖီအဲၣ်န့ၣ်သးတမူဟးထီၣ်ဝဲဒၣ်န့ၣ်နီၤ. တၢ်မၤခီဒု တသံၣ်သရၣ်န့ၣ်အီၤဒုတဲဝဲဒၣ် ပှၤတဂၤအံၤဒီး အတၢ်ဆူးတၢ်ဆါတအိၣ်နီတမံၤမံၤဒီး အဝဲလဲၤသံကျဲကကလဲၣ် အိၣ်အလီၤဘှံးတမံၤလီၤဒီး မၤတဘၣ်ဘၣ် တၢ်ဒ်သိးနသုတဲအီၤဒု အဝဲအိၣ်ဘၣ်ဒီးသးတၢ်ဆါယဲန့ၣ်ဘၣ်ဒီး အသးတၢ်ဆါကတၢၢ်ထီၣ်ဘျီအသံယဲန့ၣ်ဧါသုနီၤ. ဘၣ်ဆၣ်နာ်က့နီၤ မ့မ့ၢ်လၢညံၤသ့ဒုသ့ၣ်ညါဝဲဒၣ်နီၤ ဘၣ်မနုၤဃိအသံလဲၣ်န့ၣ် တၢ်လၢတၢ်လူၤတၢ်ဃူအီၤသံ ဖီအဲၣ်နာ်က့သ့ၣ်ညါက့ တၢ်မၤအဝဲသ့ၣ်တတဲပၠးလၢတၢ်နီတမံၤလၢၤဘၣ်န့ၣ်လီၤ. ဖဲန့ၣ်ဘျီဒုဒီး ပှၤ ပကတဲဒီးလၢခံတနံၤလီၤန့ၣ်နီၤ လၢမုၢ်ဝါထီၣ်ဘျီဒုန့ၣ်ဒီး ပှၤနီၤ ပကတဲမးဒီးအဝဲသ့ၣ် ဖီအဲၣ်န့ၣ်သံနီၤ ညံၤသ့အိၣ်တီၢ်ဝဲဒၣ်ဒီးမုၢ်တခုခံဂၤလီၤ. မ့မ့ၢ်လၢမုၢ်တခုအီၤဒုပျံၤတၢ်လဲၤလိၤနီၤ မ့မ့ၢ်ညံၤသ့ဒုဆိကမိၣ်ထီၣ်ဝဲဒၣ်လၢအသးအိၣ် လၢခံဒု ကျဲတဘိအံၤ ပှၤမ့ၢ်ငါယၤဒီးပဲာ်ဆူးပဲာ်ဆါအကလီၢ်လၢအကယၤနာ်က့ ယတဟဲနီတဘျီဘျီလၢၤဘၣ်နီၤ. စးထီၣ်ဖဲန့ၣ်ဘျီဒီး တီၣ်ထီၣ်ကဒါဝဲဒၣ်ဒီးဖီအဲၣ်အကၠိ ဒီးဝဲဒၣ်မုၢ်တခု ဒီးညံၤသ့သၢဂၤန့ၣ်နီၤ ဒၢးထီၣ်ကဒါလၢကါဝံၤလီၤဒီးက့ၤထီၣ်ကဒါလၢဝ့ၢ်ပူၤန့ၣ်လီၤ. ပှၤနၤ ပကတဲကဒါဒီးလၢတၢ်စီဆှံတဝီနၤဧၢ, တၢ်တဘျီန့ၣ်နီၤ အဝဲဒၣ်လၢၢ်ကိၣ်လိၣ်တဂၤန့ၣ် အဖိခွါလီၤမၢ်ဝဲဒၣ်န့ၣ် ပှဲၤထီၣ်တနွံလံနီၤ. ပှဲၤထီၣ်တနွံဘျီဒုန့ၣ်ဒီး ပှၤတၢ်တဂီၤန့ၣ်နီၤ လၢၢ်ကိၣ်လိၣ်အမါတဂၤန့ၣ် ကိးလီၤဝဲဒၣ်အသွံၣ်နီၤ တၢ်ဒ်သိးလၢလ့ၣ်ပူၤအိၣ်ဝဲဒၣ်အသိးန့ၣ်မ့ၢ်နီၤ အဝဲဖးလံာ်တဘ့ၣ်န့ၣ် ဖးဝံၤဖးက့ၤ ဖးဝံၤဖးက့ၤ ဘျီဒီးဒ်သိးပှဲၤထီၣ်တနွံနီၤ လၢလ့ၣ်တဘ့ၣ်န့ၣ်ပူၤကွဲးလီၤဝဲဒၣ်အသိးန့ၣ် မ့ၢ်ပှဲၤထီၣ်တနွံန့ၣ် ဖိသၣ်ဖဲအလီၤမၢ်တဂၤအံၤအမိၢ်န့ၣ် မ့ၢ်မၤလီၤအသွံၣ်မ့ၢ်ဟဲဖီၣ် တၢ်တဖျၢၣ်အံၤန့ၣ်နီၤ တၢ်ကဟူးထီၣ်ဘျီဒီးတၢ်ကနဲၣ်အီၤကျဲန့ၣ်လီၤနီၤ. ဒ်သိးတၢ်တဖျၢၣ်န့ၣ်ဟီဒု ကိးတဘၣ်ယဲလၢပှၤကညီကျိာ် ဒ်သိးပှၤတဲဝဲဒၣ် ပှၤဒွးဝဲဒၣ်မုၢ်နုာ်မုၢ်ထီၣ်ကလံၤထံးကလံၤစိးမ့ၢ်နီၤ အအိၣ်ဝဲဒၣ်ဒ်သိးနၣ်ရံၣ်ဘျီဒီး အအိၣ်လၢအတၢၢ်တဘိအတၢ်ဟူးထီၣ်ကြုးကြုးကြုးတၢ်တခါန့ၣ်မ့ၢ် ဖဲန့ၣ်ခါန့ၣ်ဒီးပှၤ အဝဲဒၣ် လၢၢ်ကိၣ်လိၣ်အမါန့ၣ်ကိးလီၤအသွံၣ်ဘျီဒီး ဟဲကၠီၤလီၤဝဲဒၣ်လၢတၢ်တဖျၢၣ်န့ၣ်အလိၤဘျီဒီး တၢ်တၢၢ်တဘိန့ၣ်ဟူးထီၣ်ဝဲဒၣ်ရူ ဘျီဒီး အတၢ်နဲၣ်ထီၣ်ဝဲဒၣ်အသုလၢမုၢ်ထီၣ်တကပၤန့ၣ်လီၤနီၤ. ဖဲန့ၣ်ခါဒီးအကိးဝဲဒၣ် ကဝါ ကဝါ ဘၣ်လီၤ လ့ၣ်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  တၢ်တဖျၢၣ်အံၤဟူးထီၣ်လံ တၢ်တဖျၢၣ်အံၤဟူးထီၣ်လံ ဒီးနမၤကၢ်လီၤ ဒီးတၢ်တနံၤညါအံၤပှဲၤထီၣ်တနွံအဃိသတးန့ၣ်ဒီး ယကိးလီၤယစုသွံၣ်ဘျီဒီး ယထီၣ်လီၤဘျီဒီး အတၢ်ဟူးထီၣ်ရီဒီးအံၤ ဖဲန့ၣ်ခါဒီး ပှၤလၢၢ်ကိၣ်လိၣ်ဟဲကွၢ်ဝဲဒၣ် အတၢ်အံၤအဝဲနဲၣ်တၢ်လိၤလၢမုၢ်ထီၣ်တပၤအီၤမုၢ် ဒီး ကဲကဲကဲ လဲၤကိးန့ၢ်တဝီသးပှၢ်ကိးထီၣ်ဝၤတဝီဖိ ကၠီၤထီၣ်ဒီးပိာ်တူပိာ်ပၠးလၢဃဲၤလၢကွၢ်သ့ၣ်မနၤ ပကလဲၤထီၣ်ဃုကွၢ်တထံၣ် ဖဲန့ၣ်ခါဒီးပှၤလဲၤကိးကရီကဒါဘၣ်တဲအသးတဆီတဆီဘျီန့ၣ်နီၤ ပိာ်ထီၣ်လီၤသးခံဒီဒူၣ်ယါ ဒီးပိာ်တူဒီးပိာ်ပၠး မ့ၢ်ဘျီဒီးဃဲၤဒီးကွၢ်လၢကဖဲးပျီတၢ်ကကျီပျီတၢ်လီၢ်ဘျီဒီး လဲၤဝဲဒၣ်လၢမုၢ်ထီၣ်တကပၤန့ၣ်လီၤနီၤ. လဲၤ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 တခီခီကွၢ်လီၤဝဲဒၣ်ဒီးတၢ်တခါန့ၣ်နီၤ တၢ်နဲၣ်အီၤလိၤဖဲလဲၣ် တၢ်ကရံၣ်တပဲၣ်န့ၣ်မ့ၢ်နီၤ ဒ်သိးနၣ်ရံၣ်တဖျၢၣ်န့ၣ် တၢ်နဲၣ်အီၤကျဲလိၤဖဲလဲၣ်နီၤ လူၤဝဲလူၤဝဲကၠိဝဲလူၤပိာ်ကၠိလူၤပိာ်ကၠိလူၤပိာ်ကၠိဘျီဒီး လဲၤတုၤဝဲဒၣ်လၢဝၣ်ခိၣ်တခိၣ်န့ၣ် အခီၣ်ထံးဘျီဒုန့ၣ်နီၤ အတၢ်န့ၣ်တဟူးတဂဲၤလၢၤဒီးပတုာ်ဝဲဒၣ်ဆူဘၣ်န့ၣ် ဖဲန့ၣ်ခါန့ၣ်ဒု လၢၢ်ကိၣ်လိၣ်န့ၣ်တဲဝဲဒၣ် ကဘၣ်မ့ၢ်ဖဲဖဲလီၤ ကဲကဲကဲ ဟးဃုကွၢ်ထံၣ်နၤ. ဖဲန့ၣ်ခါဒီးအဝဲသ့ၣ်ဟးဃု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 ဘျီဒီး ထံၣ်ဝဲဒၣ်လၢ ပဲၤလိဘိတဘိနၤဧၢ, ပဲၤလိတဘိအတၢ်ဂီၤလိာ်သးလၢဟီၣ်ခိၣ်ဖီလာ်. ဖဲန့ၣ်ခါန့ၣ်ဒီးပှၢ်နၤ ပှၤတဝီဖိတဖၣ်န့ၣ်ထံၣ်ဝဲဒၣ်တဂၤဘျီဒီးတဲဝဲဒၣ် ဝ့ၢ်လၢကိလိၣ်, နဟဲကွၢ်စါလၢထံၣ် တၢ်တလိၣ်အံၤဟီမ့ၢ်. ဖဲန့ၣ်ခါဒီးအဝဲသ့ၣ်လဲၤကွၢ်ဝဲဒၣ် လီၤတံၢ်လံမ့ၢ်ယဲၢ်ဒုး, နကွၢ်စါကွၢ်ဟီၣ်ခိၣ်ပှၤခူၣ်လီၤတၢ်လီၢ်တခါအံၤ တမ့ၢ်လၢအယီၤဒံးဘၣ်. တၢ်ဃိသးန့ၣ် ကဲကဲကဲ ပဖျးလီၤတီတီ ပဲၤလိတဘိအံၤအခီၣ်ထံးတလိၣ်ထံၣ်. ဖဲန့ၣ်ခါဒီးအဝဲသ့ၣ်ဖျးဝဲဒၣ်ခူၣ်ဝဲဖျးဝဲဒၣ်ခူၣ်ဝဲဒၣ်တၢ်စဲး ဘျီဒီးဘၣ်တိဝဲဒၣ်လၢပှၤခီတဖျၢၣ်န့ၣ်လီၤ. ဘၣ်တိဝဲဒၣ်လၢပှၤခီတဖျၢၣ်ဘျီဒုးဒီး ပှၤကွၢ်ဝဲဒၣ်ပှၤခီတဖျၢၣ်န့ၣ်နီၤ ပှၤဂီၤလီၤတံၢ်ဂၤဒီးပဲၤလိတဘိအံၤ ဒ်သိးကလံၤပူၤမးနီၤ ပှၤကကသါထီၣ်ကသါလီၤအဂီၢ်. တၢ်ဃိသးန့ၣ်ဒီးတုၤလၢအဝဲသ့ၣ်ခူၣ်လီၤဝဲဒၣ်တုၤလၢပှၤခီတဖျၢၣ်န့ၣ်ဒီး အိးထီၣ်ဝဲဒၣ်အခိၣ်ဘျီဒီး ဘၣ်ဝဲဒၣ်လၢလၢၢ်ကိၣ်လိၣ်အဖိခွါန့ၣ်လီၤ. ဖဲန့ၣ်ခါန့ၣ်မးဒီး လၢၢ်ကိၣ်လိၣ်တဂၤန့ၣ် ကွၢ်လီၤဝဲဒၣ်အဖိခွါသံဘျီဒုးန့ၣ်ဒီး အသူၣ်ဘၣ်ဒိသးဘၣ်ဒိ အမါတဂၤန့ၣ်ဒီးဟီၣ် ဟီၣ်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 တကၠိဖိဘျီဒုးန့ၣ်ဒီး ပှၤဘၣ်ဒီးအတၢ်န့ၣ် လဲၤသးတဘၣ်ဂီၢ်ဘၣ်ဆဲလၢၤဘၣ်နီၤ. အဝဲဟီၣ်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 ယူၤထီၣ်ဒီး အဝဲနံၤထီၣ်ညါ ဟါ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 ဘျီဒီး အဝဲမၤထီၣ်ပၠးထါဃဲဃဲဃဲဘျီဒုးန့ၣ်ဒီး အကဲထီၣ်အံၤဝဲဒၣ်လၢတၢ်ပျုၢ်န့ၣ်လီၤ. လၢအဖိခွါဃိ တၢ်ဃိသးန့ၣ်ဒီးမၤတဘၣ်ဘၣ်ယါနၤ. ဖဲန့ၣ်ခါန့ၣ်မးဒီးလၢၢ်ကိၣ်လိၣ်န့ၣ်တဲဝဲဒၣ် မတၤတဂၤမၤသံယဖိခွါတဂၤအံၤလဲၣ်. ယမ့ၢ်ထံၣ်ဒီးယကယဲၢ်လီၤ တယဲၢ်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  ယကကျီသံတဘျီဃီလဲၣ်. မတၤတဂၤလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတသ့ၣ်ညါဝဲဒၣ်နီတဂၤဂၤလၢၤဘၣ်န့ၣ်နီၤ. ဖဲန့ၣ်ခါဒီးပှၤတဝီသးပှၢ်တဲဝဲဒၣ် လၢၢ်ကိၣ်လိၣ်ဧၢ မၤတဘၣ်ဘၣ်ယါနီၤ နဖိခွါတဂၤဒီးဘၣ်ဒီးတၢ်ဟဲဝံဟဲဆှၢအီၤတုၤဖဲအံၤလီၤ. တလီၤဆီဘၣ် ခူၣ်လီၤဂ့ၤအီၤဖဲယါနီၤ ပကမၤဘူၣ်မၤဘါယွၤဂ့ၤဂ့ၤဝါဝါယါနီၤ. တဲဒီးလၢအချ့ဒီးပှ့ၤဒီးဖဲန့ၣ် တသီခံသီ ပှ့ၤတသီခံသီဘျီဒီး ပှၤမၤဘူၣ်ဝဲဒၣ်လၢၢ်ကိၣ်လိၣ်အဖိခွါတဂၤန့ၣ်ဒီးဝံၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်တဲဝဲဒၣ် တၢ်အံၤဘၣ်မၤကလဲၣ်နီၤ ပတဝီတဖျၢၣ်အံၤဒီး အမံၤလၢတဝီစီဆှံတၢ်စီဆှံတဝီဒီး ဘၣ်မနုၤဃိတၢ်အၢတၢ်သီနုာ်လီၤကဲထီၣ်သးလၢပတဝီပူၤကဲလဲၣ်နၤ. ဖဲန့ၣ်ခါဒီးပှၤနၤတဲတစဲးယၤတဲတစဲးဘျီဒီးအိၣ်ဒီးဖဲန့ၣ်နီၤ ပှဲၤထီၣ်ဒီးဝဲဒၣ်သၢလါန့ၣ်နီၤ. ပှဲၤထီၣ်ဒီးဝဲဒၣ်သၢလါဘျီန့ၣ်နီၤ တၢ်အၢၣ်ဃးတဂၤန့ၣ် အဝဲအဖိမုၣ်လီၤမၢ်နၤဧၢ ဟဲစံၣ်ဝဲဒၣ်လၢတဝီသးပှၢ်ဒီးကရီကဒး တဝီသးပှၢ်ဧၢ, လၢဘၣ်န့ၣ် ယဖိမုၣ်တဂၤလီၤမၢ်လံ, ယဖိမုၣ်တဂၤလီၤမၢ်လံ, ဒီးအလီၤမၢ်ဒီးနမၤဒီးကလဲၣ်. ဒီးတၢ်တနံၤညါအံၤဒီး တဲဝဲဒၣ်သုကလဲၤဃုဘီၣ်ဘီၣ်ဧါ ကလဲၤထဲးအီၣ်ပိာ်ပျိၢ်ဧါ မနုၤဒုးပျိၢ်ဧါ ပိာ်ကၠူခိၣ်ဧါဒီးလဲၤဝဲဒၣ်ဒီးဒီမုၣ်ဒီတကိးတဆၢန့ၣ်, လၢအတကိးဃၣ်ဃၢၤသ့ၣ်တဖၣ်န့ၣ်ဒီး ဟးက့ၤလၢာ်လံဒီး လၢယဖိမုၣ်တဂၤအံၤဒီး တဟးက့ၤဒီး တၢ်ဃိသးန့ၣ် မ့ၢ်ကဲထီၣ်သးဒ်သိးလၢလၢၢ်ကိၣ်လိၣ်အဖိခွါလံဧါ တယၤတဘၣ်ဘၣ်. တၢ်အံၤဒုးကမၣ်ဒီးလံဧါသုနၤ ပတဝီတဖျၢၣ်အံၤ ပီဝံၤတဂၤဒံးလီၤအံၤ ဟဲကဲထီၣ်လၢသီတဂၤဒီးလံ. တၢ်ဃိသးန့ၣ်ဒီး စးထီၣ်တၢ်တနံၤညါအံၤန့ၣ်နီၤ သုမ့ၢ်ဟးထီၣ်တဝီချၢန့ၣ် ဟးထီၣ်တဂၤတဂ့ၤ, မၢဖိသၣ်သ့ၣ်တဖၣ်န့ၣ် ဟးထီၣ်လၢတဝီချၢနီတဂၤတဂ့ၤ, မ့ၢ်လဲၤတၢ်က့ၤတၢ်မ့ၢ်အိၣ်န့ၣ် လဲၤလၢမိၢ်လဲၤလၢပၢ် လဲၤလၢပှၤနီၢ်ဒိၣ်တဂၤတဂၤ. တၢ်ဃိသးန့ၣ်ဒီးမၤတဘၣ်ဝဲယါနီၤ ခဲခါအံၤလီၤမၢ်အံၤဒီး ပကဘၣ်ဟးဃုဒီး ပကဘၣ်ဟးဃုလီၤယါ. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ်နီၤ ကိးထီၣ်လိာ်သးကွဲထီၣ်လိာ်သးဘျီဒီး ဟးလူၤဃုဒီးဝဲဒၣ်လၢ တၢ်အၢၣ်ဃးတဂၤအဖိခွါအဖိမုၣ်ဒီးလံနီၤ. ဟးလူၤဃု ဟးလူၤဃု ဟးလူၤဃုဝဲဒၣ်တၢ်ဒီတနၤကျၢၤန့ၣ် ဃုဝဲဒၣ်တဘၣ်ဘၣ်နီၤ. တုၤလၢမုၢ်ဝါထီၣ်ဘျီဒီး အဝဲသ့ၣ်တဖၣ်န့ၣ် ဟးက့ၤလီၤဝဲဒၣ်လၢတဝီပူၤန့ၣ်, ဟးက့ၤလီၤလၢတဝီဘျီဒီး တဲလိာ်သးယၢ်ခီယၢ်ခီမၤတဘၣ်ဘၣ်ယါနီၤ. တၢ်အံၤမ့ၢ်တၢ်လီၤဆီကိးမံၤမံၤကဲလၢနမါဒီးန့ၣ် တၢ်အၢၣ်ဃး ပက့ၤကွၢ်စါလၢနမါအိၣ်ယါ. ဖဲန့ၣ်ခါဒီး အဝဲသ့ၣ်ဟဲက့ၤဝဲဒၣ်လၢတၢ်အၢၣ်ဃးအဒၢးန့ၣ်, ဟးက့ၤတုၤလၢတၢ်အၢၣ်ဃးအဒၢးဘျီဒီး အမါတဂၤန့ၣ်တဲဝဲဒၣ်အီၤ, ယဝၤ, ဖျီၣ်သုလဲၤဃုပဖိမုၣ်တဘၣ်အီၤ ဃုတဘၣ်ဘၣ်, ယမါဧၢ ဃုတဘၣ်ဘၣ်. တၢ်မုၢ်ခီဒီးမ့ၢ်နထံၣ်တၢ်လီၤဆီတမံၤမံၤယါ တၢ်နံၤညါအံၤဖဲဒၢးအံၤ, တထံၣ်တၢ်နီတမံၤဘၣ်နၤ. အိၣ်တကၠိဖိလီၤဒီး ပှၤကွၢ်ကျီၢ်ဖိတဂၤဟဲစံၣ်ဘျီဒီး ဝဲတံၤ, ဝဲတံၤ, လၢဘၣ်အံၤ ယထံၣ်တၢ်လီၤဆီတမံၤက့ဒ်အံၤနၤ, ဒီးနလဲၤထံၣ်ကကလီၤ. တၢ်တဂီၤအံၤဖဲ ယဟဲကွၢ်ကျီၢ်ကနီလီၤကျီၢ်ခါန့ၣ် ယဟဲဖျးဝဲဒၣ်ဖဲ အဝဲန့ၣ်ဒၢးမဲာ်ညါမး တံၤတၢ်အၢၣ်ဃးဧၢ, ဖဲန့ၣ်ခါဒီးယထံၣ်ဝဲဒၣ်လၢ အဝဲဒၣ် ကဝါဃးတဘ့ၣ်န့ၣ် တၢ်ပြံသၣ်ကနၤတဘ့ၣ်ဘၣ် ဖးဒိၣ်ကံၣ်န့ၣ်, အဝဲဟဲယူၤအီၤယူၤအီၤယူၤအီၤဘျီဒုန့ၣ်ဒီး ယဆီကွၢ်စၢၢ်ကွၢ်စၢၢ်ကွၢ်စၢၢ်လီၤဒီး ဟဲတုၤဖဲနဒၢးမဲာ်ညါဘျီန့ၣ်အံၤ, အဝဲဟဲတၢၢ်လီၤဝဲဒၣ်အံၤ တၢ်တပဲၣ်အံၤ အံၤ လီၤဃးလၢနၣ်ရံၣ်အီၤ ဒီးလံာ်တဘ့ၣ်, တၢ်ဃိသးန့ၣ်ဒီးအံၤ ယလဲၤပျၢ်လီၤယကျီၢ်ဘျီဒီး ယဟးက့ၤစံၣ်ဃုကဒါသုလီၤဒီး ယတိသုလံလီၤ. ဖဲန့ၣ်ခါဒီးအဝဲသ့ၣ်ကွၢ်လီၤလံာ်ဝဲန့ၣ်နီၤ ဘၣ်ဒ်သိးလၢညါညါအိၣ်ဒီး လၢၢ်ကိၣ်လိၣ်အဖိခွါလီၤမၢ်လံာ်တဘ့ၣ်န့ၣ် ဒီးတၢ်ပနီၣ်ဖဲတၢ်ဒုးနဲၣ်အီၤကျဲ တၢ်ကရံၣ်ဖိတပဲၣ်န့ၣ်ဒီးလီၤနၤဧၢ. မ့ၢ်ကွၢ်လၢပိၢ်စၢ်ဝဲဒုး ပှၤလၢအမၤသံဝဲဒၣ်လၢၢ်ကိၣ်လိၣ်အဖိ, မ့ၢ်လီၤဒီးအံၤ အဝဲဖီၣ်ဒီးဝဲဒၣ်တၢ်အၢၣ်ဃးအဖိအံၤဒုး ကဘၣ်မ့ၢ်တဂၤဃီလီၤ. ပှၤမၤသံတၢ်ဖိအံၤ ကဘၣ်မ့ၢ်တဂၤဃီလီၤနၤ. ဒီးမ့မ့ၢ်တဂၤဃိဒုးဘၣ်မၤဒီးကကလဲၣ်နၤ, ကစၢ်ကစၢ်ဧၢနီၤ ယဖိမုၣ်တဂၤဒုး မၤသးကကလဲၣ် တယာ်တဘၣ်ဘၣ်, ဒီးတမံၤဂ့ၤတမံၤဂ့ၤဒီး အဝဲဒၣ်ဘၣ်မၤကကလဲၣ်နၤ တဝီသးပှၢ်ဧၢ, ဘၣ်မၤကကလဲၣ်ဒုးမၤတဘၣ်ဘၣ်နၤ, ဖဲန့ၣ်ခါန့ၣ်မးဒီးပှၢ်အဝဲဒၣ် တၢ်အၢၣ်ဃးအမါန့ၣ်တဲထီၣ်ဝဲဒၣ်, ဒီးကဝၤဧၢ, ပလဲၤလၢဖံထီခီၣ်အိၣ်ယါနီၤ, ဘၣ်သ့ၣ်သ့ၣ်ဖံထီခီၣ်မၤစၢၤပှၤကသ့တမံၤမံၤက့ဧါ, ဒီးမ့ၢ်ဒ်န့ၣ်ဒီးဒ်န့ၣ်ယါနီၤ, ဖဲန့ၣ်ခါဒီးပှၢ်ဒီးပှၤတမံဘၣ်တဂဲၤဘၣ်ဒီးတနၤကျၢၤန့ၣ်ဒီးပှၤလဲၤစံၣ်ကရီဒီးလၢ အဝဲဒၣ် ဖံထီခီၣ်အဒၢးဒီးနီၤ, လဲၤတုၤလၢဖံထီခီၣ်အဒၢးကရၢၢ်ပူၤလီၤဒီးတဲဝဲဒၣ်, ဖံထီခီၣ်ဧၢနၤ, ပှၢ်နၤ ပဟဲလၢနအိၣ်နၤဧၢ, ဝံသးစူၤ ပျဲနုာ်ပှၤလၢနကရၢၢ်ပူၤနီၤ, ဟဲဝဲလီၤဘျီဒီးလၢဖံထီခီၣ်ဒီးဆ့ၣ်နီၤ ဖီကသံၣ်ကသီလၢဖးကပူၤဃဲးထံးဃဲးဃဲးဃဲး, ဟဲတုၤဘျီဒီးတဲဝဲဒၣ်ဖံထီခီၣ်န့ၣ် ဖံဧၢနၤ, ခဲခါအံၤဒုးနီၤ ယဖိမုၣ်အီၤဒီးလီၤမၢ်ဒီးလံနၤ, ကဲထီၣ်သးဒ်သိးလၢညါတတီၤန့ၣ်လီၤလီၤ. ကဲထီၣ်ဒီးလၢညါတဘျီဒုးဒီး သုကဘၣ်မၤဒ်သိးယတဲသုလၢညါန့ၣ်လီၤ. ယၤဒုးယမၤစၢၤသုတသ့ဘၣ်နၤ. တၢ်အဝဲသ့ၣ်ဖံထီခီၣ်န့ၣ်နီၤ ဆ့ၣ်နီၤတ့ဝဲဒၣ်တသ့ၣ်န့ၣ် အိၣ်လၢဟံၣ်ကီၤလၤဒ့မ့ၢ်နီၤ, အိၣ်ဝဲဒၣ်လၢဖးကပူၤကပၤန့ၣ်မ့ၢ်နီၤ, လၢမ့ၣ်အူပူၤကပၤကဲကဲန့ၣ်. ဖဲန့ၣ်ခါန့ၣ်ဒီး ပှၤတၢ်အၢၣ်ဃးတဲအီၤ ဖံဧၢနၤ မ့ၢ်သ့မ့ၢ်ဘၣ်ဒီးမၤစၢၤယၤထံၣ်မး. ယမၤစၢၤဒုး ယမၤစၢၤတဘၣ်ဘၣ်, ယမ့ၢ်ဘၣ်တဲသုတတီၤန့ၣ်, ဒ်သိးဝဲဒၣ်လၢလၢၢ်ကိၣ်လိာ်ဖိခွါလီၤမၢ်အသိးန့ၣ်လီၤ, သုကဘၣ်မၤကဲကဲန့ၣ်ဒီး, ဒ်သိးလံာ်ပူၤအိၣ်ဝဲဒၣ်အသိးန့ၣ် သုကဘၣ်လဲၤဃုန့ၢ်ဝဲဒၣ်သရၣ်လၢအဂ့ၤဂ့ၤတဂၤ လၢအဖျဲးဖျဲးတဂၤ လၢအပှဲၤဒီးစိကမီၤတဂၤ, သုကဘၣ်လဲၤဃုန့ၢ်သရၣ်တဂၤန့ၣ်, မ့ၢ်ဘျီဒီးသရၣ်တဂၤန့ၣ် အသွံၣ်န့ၣ် မ့ၢ်ဘၣ်ဝဲဒၣ်လၢတၢ်တဖျၢၣ်န့ၣ်မးဒီး တၢ်တဖျၢၣ်န့ၣ်ကနဲၣ်ဝဲဒၣ်အကျဲဒီး, တၢ်ဃိသတးန့ၣ် သုကဘၣ်မၤကဲကဲန့ၣ်လီၤ. ဒီးဖံတဂၤ, ပဟဲဃ့နၤတၢ်မၤစၢၤဒီးအံၤ, ဖိသၣ်ဒီးတၢ်ကမူးတၢ်ကမၣ်တအိၣ်ဘၣ်ကဘၣ်သံဒီး, နမ့ၢ်သ့ၣ်ညါအလီၢ်န့ၣ်ကဲလီၤ, နတဲပၠးမ့ၢ်မုာ်တဲပၠး တဲပၠးတမုာ်အဆိ, နလဲၤမ့ၢ်မုာ်လဲၤလဲၤတမုာ်အဆိ, နတဲပၠးပဖဲအအိၣ်အလီၢ်ဖဲလဲၣ်တီၤဖဲလဲၣ်တီၤန့ၣ်ကဲလီၤ. ယမ့ၢ်တဲသုကဲကဲန့ၣ်န့ၣ်သ့, တၢ်မုာ်ခီန့ၣ် သုမ့ၢ်လဲၤန့ၣ် သုကသံခဲလၢာ်ခဲဆ့လီၤ သုနၢ်ဟူဧါ. ဖဲန့ၣ်ခါန့ၣ်မးဒီး ပှၤ တၢ်အၢၣ်ဃးန့ၣ်ပှၢ်ဝဲဒၣ်လံနၤ, ဝဲဖီၣ်န့ၢ်ဝဲဒၣ်ဒီတဘ့ၣ်လီၤဒီး ထုးထီၣ်ဝဲလီၤဒီး ဝဲနဲၣ်ဝဲဒၣ်ဖံထီခီၣ်ကိာ်ဘိန့ၣ်, ဖံထီခီၣ်, ဆၢကတီၢ်ခဲခဲအံၤနီၤ ယသးပူၤအံၤန့ၣ် အိၣ်ထီၣ်န့ၢ်တၢ်အၢလီၤ. ယကစးလီၤနၤအလီၢ်ခံကတၢၢ်လီၤ. ယဘၣ်သးမၤသံတၢ်တကဲလၢာ်လံဘၣ်နီၤ တၢ်အံၤ ယကစးလီၤနၤအလီၢ်ခံကတၢၢ်လီၤ. နနဲၣ်ယၤမ့ၢ်တနဲၣ်ဘၣ်လဲၣ် ယဖိမုၣ်အအိၣ်လီၢ်အိၣ်ဖဲလဲၣ်တတီၤလဲၣ်န့ၣ်. ဖဲန့ၣ်ခါဒီး ပှၤဖံထီခီၣ်ဒီးတဲဝဲဒၣ် သုတပၢ်အံၤ သုတပၢ်အံၤ ယတဲသုန့ၣ် သုတကနၣ်ဘၣ်စ့နီၤ. တလိၣ်ဘၣ် ယကမၤစၢၤနၤဒၣ်ဝဲ, ဟးဃုန့ၢ်ယၤကဒီးဘှဲသၢဖျၢၣ် ဟဲကၠီၤလၢယမဲာ်ညါ ယကဒွးကွၢ်အံၤနၤ နဖိမုၣ်အိၣ်ဖဲလဲၣ်တတီၤလဲၣ်န့ၣ်. ဖဲန့ၣ်ခါန့ၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ကရၢကဒဲးကတီၤထီၣ်သးဘျီဒုန့ၣ်နီၤ ပှၤလဲၤဃုန့ၢ်ဝဲဒၣ်ကဒီးဘှဲသၢဖျၢၣ်ဒီးတၢ်နၢမူနၢဆှီကကနးနးဘျီန့ၣ်နီၤ. ဖံထီခီၣ်ဆ့ၣ်နီၤဝဲဒၣ်ဖဲကဒီးဘှဲသၢဖျၢၣ်န့ၣ်ကပၤဘျီန့ၣ်နီၤ, ဆ့ၣ်နီၤအါထိးဝဲဒၣ်န့ၣ်နီၤ, မၤအီၣ်သးဒ်သိးဝဲဃုသ့ၣ်ညါဝဲဒၣ်မး မ့ၢ်အတၢ်အိၣ်ဖဲလဲၣ်တီၤဖဲလဲၣ်တီၤဖဲလဲၣ်တီၤ မ့ၢ်တၢ်အၢတၢ်သီကအိၣ်ကကလဲၣ်. ဖံထီခီၣ်ဆ့ၣ်နီၤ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 ညါ တၢ်မီၢ်သၣ်ဂၤနၤဘၣ်နီၤ, မ့မ့ၢ်လၢအဝဲဒၣ် တၢ်အၢၣ်ဃးအသးပူၤဒုး ဆၢမုၢ်လၢ်ဝဲဒ်သိးလၢအတၢ်ကဟဲထီၣ်ဒ်သိးဒီးအဝဲ ဖံထီခီၣ်န့ၣ်နီၤ ကနဲၣ်ပၠးအဖိမုၣ်အိၣ်ဖဲလဲၣ်တတီၤဖဲလဲၣ်တတီၤ ဆၢမုၢ်လၢ်ဒ်သိးလၢအတၢ်ကစံးဆၢအီၤကကန့ၣ်မးနီၤ. အိၣ်ခိးအိၣ်ခိးအိၣ်ခိးတကအိၣ်ဖိဘျီဒုန့ၣ်နီၤ, ဖံထီခီၣ်န့ၣ် ကၠီၣ်ထီၣ်မဲာ်ဘျီဒီး ကွၢ်ဃီၤတၢ်လၢ တၢ်အၢၣ်ဃးအအိၣ်န့ၣ်, တၢ်အၢၣ်ဃး, ယကတဲနၤခဲလၢာ်ခဲဆ့လီၤ တၢ်လၢယသ့ၣ်ညါန့ၣ်, တၢ်လၢနဖိမုၣ်တဂၤန့ၣ်နီၤ အိၣ်ဝဲဒၣ်လၢစံာ်ပျီပူၤ ဖီထိၣ်ကိးထူၣ်အခီၣ်ထံး ဟီၣ်ခိၣ်အဖီလာ်န့ၣ်လီၤ. ပှၤခူၣ်လီၤပာ်အီၤလၢန့ၣ်လံ. ခဲခါအံၤဒုးအတသံဒံးဘၣ်. တၢ်မၢခီဒုးနီၤ ဘၣ်သ့ၣ်သ့ၣ်သုမ့ၢ်လဲၤဘျီဒုးအဝဲသံလီၤ. မ့ၢ်တကးဒံးဘၣ် တၢ်အၢၣ်ဃး နၤနာ်က့နကဘၣ်သံပၠးနဖိမုၣ်ခံက့လီၤ. မ့ၢ်မ့ၢ်ယၤဖံန့ၣ်, ယၤဒုးယအဲၣ်ဒိးတဲသုလၢလဲၤတဂ့ၤ, သုမ့ၢ်လဲၤဒုး နမ့ၢ်လဲၤဒုးနကဘၣ်သံ. တၢ်ဃိသးန့ၣ်ဒီး ဖးတၢ်အၢၣ်ဃးအီၤဒီးတဲထီၣ်ဝဲဒၣ်, ဒီးပကသံကလဲၣ် မနုၤဒုးလၢကမၤသံပလဲၣ်. ခဲခါအံၤပအိၣ်ဒၣ်အံၤ ဘိကကဲဒီတဝီညါ ပကလဲၤဒီတဝီလီၤ. တၢ်ဃိသးန့ၣ်တဘျီမးတသံဘၣ်. တၢ်မၢခီန့ၣ်နီၤ မ့မ့ၢ်လၢတၢ်အၢၣ်ဃးအဖိမုၣ်ဟီဒုးန့ၣ်နီၤ အိၣ်ဝဲဒၣ်လၢတၢ်ပူၤန့ၣ်နီၤ တတးအိၣ်လီၤဒီး တၢ်ဟဲအုၣ်ဒီးဝဲဒၣ်တၢ်ခီတဖျၢၣ်န့ၣ်အခိၣ်ဘျီန့ၣ်နီၤ, ဒီးတၢ်ဖးဒိၣ်တဒုဟဲဖီၣ်ကဲဝဲဒၣ် တၢ်အၢၣ်ဃးအဖိမုၣ်ကိာ်ဘိန့ၣ်လီၤနီၤ. ဘ့ၣ်ဝဲဒၣ်တၢ်အၢၣ်ဃးအဖိမုၣ်ကိာ်ဘိ ဘ့ၣ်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 လီၤဒီးတုၤလၢအဝဲသံမးဒီး တၢ်ဖးဒိၣ်တဒုန့ၣ်ပၢနုာ်က့ၤအီၤလၢအခီပူၤဘျီဒီး တၢ်ဖးဒိၣ်တဒုန့ၣ်က့ၤက့ၤဝဲဒၣ်လၢအလီၢ်န့ၣ်လီၤနီၤ. ဖဲန့ၣ်ခါအီၤဒုးန့ၣ်ဒီး ပှၤတၢ်အၢၣ်ဃးအီၤဒုးဒီးတုၤလၢဖံထီခီၣ်တဲပၠးအီၤကဲန့ၣ်ဘျီန့ၣ် အဝဲကတဲာ်ကတီၤထီၣ်သးဒီးပှၤတဝီဖိသ့ၣ်တမနၤဒီဒူၣ်ယါ, စုလိၤဒုးဒီးဃဲၤဒီးကွၢ်ဒီးနီၣ်လဲၤနီၣ်ဖီဘျီဒုးလဲၤဝဲဒၣ်လၢ စံာ်ပျီခၢၣ်သးအိၣ်ဝဲဒၣ်ဒီးဖီထိၣ်ကိးထူၣ်တထူၣ်န့ၣ်အခီၣ်ထံးန့ၣ်လီၤနီၤ. လဲၤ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 တၢ်စဲးဖိဘျီဒုးဒီးထံၣ်ဝဲဒၣ်လၢဖီထိၣ်ကိးတထူၣ်န့ၣ်, ထံၣ်ဝဲဒၣ်ဖီထိၣ်ကိးတထူၣ်န့ၣ်ဘျီဒုးဒီး အဝဲသ့ၣ်ကွၢ်ဝဲဒၣ်လၢဖီထိၣ်ကိးထူၣ်ခီၣ်ထံးန့ၣ် အိၣ်ဝဲဒၣ်လၢ ပှၤတလါတဖျၢၣ်န့ၣ်လီၤနီၤ. ပှၤတလါတဖျၢၣ်န့ၣ်ပူၤဒီး အဝဲသ့ၣ်အိးထီၣ်ဝဲလီၤဒီး ဘၣ်ဝဲဒၣ်လၢတၢ်အၢၣ်ဃးအဖိမုၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး တၢ်အၢၣ်ဃးအီၤဒုဒီး ဝဲထံၣ်ဝဲဒၣ်အဖိမုၣ်သံလံဘျီဒီး အဝဲဘျံးအီၤသးလၢပှၤတဝီဖိသ့ၣ်တဖၣ်န့ၣ်အကျါဘျီဒီး ဟဲဝဲဒၣ်လၢ ခိးဘိတဘိန့ၣ်အခီၣ်ထံး ခိးဘိမး ဒ်သိးခိးဘိစံာ်ပျီခိးဘိ အိၣ်ဒီးသ့ၣ်ခူဆၢၣ်တထူၣ်န့ၣ်ဃၢၤထံးန့ၣ်နီၤ. ဖဲန့ၣ်ခါဒီး အဝဲဖီၣ်ထီၣ်သ့ၣ်ခူဆၢၣ်န့ၣ်ဒီး အဝဲထံးမးဒီး အခိၣ်သၣ်ခံန့ၣ် ထးမ့ၢ်ထး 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 မ့မ့ၢ်လၢပှၤတဝီဖိသ့ၣ်တဖၣ်အီၤဒုတပလီၢ်သးဒီး တၢ်ပှၤတဝီဖိသ့ၣ်တဖၣ်န့ၣ်ဒီး ကွၢ်ဝဲဒၣ်လၢအဖိမုၣ်မးနီၤ. အဖိမုၣ်သံအဃိသတးန့ၣ်ဒီး လၢအပၢ်တဂၤအီၤဒု ပှံၢ်ထီၣ်တၢ် ထံးလီၤအခိၣ်သၣ်ခံအီၤ ပှၤတဒိးကွၢ်နီတဂၤဒီး ဖဲန့ၣ်ဒီး တဝီသးပှၢ်န့ၣ်တဲဝဲဒၣ် တၢ်အၢၣ်ဃးဧၢ, တၢ်လၢနဖိမုၣ်တဂၤဒီး ဘၣ်ဒီးအသံဖဲမုၢ်ကအုလီၤ. နကွၢ်စၢ်အံၤ အဝဲအသွံၣ်ကျိၤသ့ၣ်မနုၤလဲၣ်ဒီး ကလၢာ်ကလၢာ်ဒီး မၤတလီၤချံဒံးဘၣ်, ဘၣ်ဒီးအသံဖဲမုၢ်လီၤ. ဖဲဘၣ်န့ၣ်ခါဒီး ပှၤတနၢ်ဟူတၢ်အၢၣ်ဃးအကလုၢ်ဒီး ပှၤဟးဃုဟးဃုဟးဃု ပှၤကွၢ်ထံၣ်မ့ၢ်ဝဲလဲၣ်နၤ လၢန့ၣ်တၢ်အၢၣ်ဃးထံးလီၤခိၣ်သၣ်ခံ သွံၣ်လီၤပိာ်ယုၢ် မဲာ်သၣ်ချံလီၤတဲာ်ပၠးတဖျၢၣ်လံဒီး နဒ့ခံအီၤဒီးကါ မဲအီၤဒီးကါ လီၤတရံးလၢခိးဘိတဘိန့ၣ်ကပၤလံဒီး ဖဲန့ၣ်ခါဒီး ပှၤဒီတဝီလဲၤစံၣ်ဒီးဒီးဝဲဒၣ်လၢ တၢ်အၢၣ်ဃးအိၣ်ဒီး တၢ်အၢၣ်ဃး တၢ်အၢၣ်ဃး နမၤဒီးကကလဲၣ်နၤ. ပှၤလဲၤကွၢ်ဒ်လၢန့ၣ် တၢ်အၢၣ်ဃး တကသါလၢၤဒီး တၢ်အၢၣ်ဃးသံဆူဘၣ်. ကမၣ်ကၠီနၤဝဲ ဖံထီခီၣ်တဲတၢ်အံၤ ဘၣ်ဝဲဒၣ်တပှၢ်ကတၢၢ်. နမ့ၢ်ဟဲဒုးနကသံပၠးနဖိမုၣ်ခံဒီးအံၤ အဝဲသံတပှၢ်တၢၢ်နၤ. မၤတဘၣ်လၢၤဘၣ်နီၤ. မ့မ့ၢ်လၢအမါအီၤဒုန့ၣ်ဒီး အဖိအီၤဒီးသံ အဝၤအီၤဒီးသံ ဘျီဒုန့ၣ်ဒီး အဝဲနာ်က့ တၢ်ဆါထီၣ်ဘျီဒီး ကဲထီၣ်ကဒီးဝဲဒၣ်လၢတၢ်ပျုၢ်တဂၤဒီးန့ၣ်နီၤ. ပှ့ၤဒီးဖဲန့ၣ်တသီခံသီဘျီန့ၣ်ဒီး ပှၤပကတဲကဒီးလၢအချ့ဒီး ပှၤမၤဘူၣ်ထီၣ်ဝဲဒၣ်တၢ်အၢၣ်ဃးဒီးအဖိမုၣ်သ့ၣ်မနုၤဝံၤဒီးလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် ထုးဃ့ၣ်ဒီးတၢ်သိၣ်တၢ်သီလံ တဲဝဲဒၣ်ပှၤတဝီဖိသ့ၣ်, ကဲနၤ ပှၤတဝီဖိသ့ၣ်ဧၢ, ပတဝီဒုဒ်သိးသုသ့ၣ်ညါအတၢ်လီၤနၤ. ပှၤပှၤပှၤ ပမ့ၢ်အိၣ်ယဲအံၤလဲၤလိာ်ဒုတပ့ၢ်ဘၣ်, ပတဝီတဖျၢၣ်ဒီးလၢညါဒီး မုာ်ဂ့ၤမး. တၢ်ဃိသတးန့ၣ်ဒီး ကဲဝဲဒၣ်တဝီလၢတၢ်စီတၢ်ဆှံတဖျၢၣ်, ခဲခါအံၤဒီး တၢ်အၢတၢ်သီနုာ်လီၤမၤသီတဘၢဘၢ ဘၣ်မတၤလဲၣ်နၤ တယၤတဘၣ်လၢၤဘၣ်. တၢ်ဃိသတးန့ၣ်ဒီးအံၤ ဖိဒံဖိသၣ်သ့ၣ်တဖၣ်ဒီး ဒုးဟးထီၣ်လၢတဝီချၢနီတဂၤတဂ့ၤ, မ့ၢ်ဟးထီၣ်တၢ်လိၣ်တၢ်လဲၤအရ့ဒိၣ်မ့ၢ်အိၣ်န့ၣ်ဒီး လဲၤလၢမိၢ်လဲၤလၢပၢ် လဲၤလၢမုၢ်ဂၤလဲၤလၢဖါတံၢ်. ဖဲန့ၣ်ခါန့ၣ်လီၤဒီး ပှၤဒီတဝီန့ၣ် ကနၣ်ဝဲဒၣ်တဝီသးပှၢ်န့ၣ်လီၤ. ပှၤနၤ အိၣ်ဒီးဝဲဒၣ်ဖဲန့ၣ် ယုာ်ထီၣ် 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 ယုာ်ထီၣ်ဘျီန့ၣ်နီၤ တလါလါ တလါလါလီၤဒီး ပှဲၤထီၣ်ဒီးဝဲဒၣ် 3 လါလီၤန့ၣ်လီၤနီၤ. ပှဲၤထီၣ်ဝဲဒၣ် 3 လါဘျီန့ၣ်နီၤ ဒ်သိးဒီးလၢ အိၣ်တဟါဒီးလံနၤ ပှၤ အိၣ်တဟါန့ၣ်ဒီး အိၣ်တီၢ်က့ၤဝဲဒၣ်လၢ ဖးဟီၣ်ခိၣ်တဂၤနၤဧၢ, ဟးက့ၤကၠံမးဝဲဒၣ်ကရီကဒါနီၤ ခိၣ်သၣ်ခံအီၤဒီးသွံၣ်လီၤပၠးပိာ်ယုၢ်ကျါန့ၣ်နီၤ ခိၣ်သၣ်ခံတထြီၣ်ပၠးသွံၣ်လီၤ. ဖဲန့ၣ်ခါဒီးဟဲက့ၤတုၤလၢတဝီသးပှၢ်အိၣ်ဘျီဒီး ဝဲတဝီသးပှၢ်ဧၢ မၤစၢၤယၤက့ၤ မၤစၢၤယၤက့ၤ. ဖဲန့ၣ်ခါဒီးတဝီသးပှၢ်ဒီးဘၣ်လၢအီၣ်မ့ၤဒီး ဟဲက့ၤလီၤမၤကရီကဒါဘျီဒီး ဒီးဘၣ်ဒီးမနုၤလဲၣ်နၤ ဖးဟီၣ်ခိၣ် ဖးဟီၣ်ခိၣ်ဧၢ ဒီးနခိၣ်သၣ်ခံတဖျၢၣ်ဒီး အိၣ်မးတၢ်သွံၣ်တၢ်သွၢဒီး မ့ၢ်နမၤဒီးကကလဲၣ်နၤ. တဝီသးပှၢ်ဧၢ, ဒ်သိးအိၣ်တနံၤဒီး ယမုၢ်ဂၤဖါတံၢ်လၢ တဝီအဂၤန့ၣ် အိၣ်တဆူၣ်အိၣ်တချ့ဘၣ်ယၤ, ယလဲၤကွၢ်ဒီး ယလဲၤကွၢ်ဒီးတုၤလၢယမုၢ်ဂၤဖါတံၢ် ယလဲၤခါန့ၣ်ဒီး ယဖိမုၣ်တဂၤဒီး အဝဲမိၣ်သးလဲၤဝဲဒၣ်က့, တၢ်ဃိသတးန့ၣ်ဒီး ယလဲၤကိးဃုာ်ဝဲဒၣ်အံၤနီၤ. ဒ်သိးဖိဒိၣ်အဝဲဒၣ်အမုၢ်ဂၤဖါတံၢ်ဒီး အိၣ်တဆူၣ်အိၣ်တချ့ဘၣ်ဒီးလဲၤကဲန့ၣ် ပလဲၤခါန့ၣ်တဘၣ်တၢ်နီတမံၤဘၣ်. အံၤ ပလဲၤအိၣ်ဖဲန့ၣ်တသီခံသီဘျီဒီး တုၤလၢအဝဲဒၣ်အမုၢ်ဂၤဖါတံၢ်အိၣ်ဆူၣ်ထီၣ်ဘျီဒီး ပဟးက့ၤဝဲဒၣ်န့ၣ် ပဒီဖိပၢ်ခံဂၤအံၤ, ဟးက့ၤ ဟးက့ၤ ဟးက့ၤဒီးလၢတၢ်တပာ်သူၣ်ပာ်သးအပူၤဒီး မတဂၤလီၤတဂၤလၢဒုးယတယာ်တဘၣ်က့ဘၣ်, ဟဲတီၢ်မးယခိၣ်သၣ်ဃံသီၣ်မးသီထီဒီး လၢတီၢ်ယခိၣ်သၣ်ဃံထီဒီး ယကျ့ၣ်အီၤလီၢ်ခံဒီး ယမဲာ်သၣ်ချံလဲၤဝံၤဝါဝံၤဝါဝံၤဝါဘျီဒီး ယသးပ့ၤနီၣ်သး, တၢ်မုၢ်ခီယသးပ့ၤနီၣ်သးန့ၣ် ယနၢ်ကုဒုနၢ်ဟူဒၣ်ကယီကယီဒံးနၤ. ဖဲန့ၣ်ခါဒီးယဖိမုၣ်န့ၣ်နီၤ မၤသးဒ်သိးတၢ်ဖီၣ်တမံၤဘျီဒီး ယဖိမုၣ်န့ၣ်တဲဝဲဒၣ် ပျၢ်က့ၤယၤ, ပျၢ်က့ၤယၤ. ဖဲန့ၣ်ခါဒီးယဖိမုၣ်ကလုၢ်လီၤမၢ်လီၤမၢ်လီၤမၢ်ဘျီဒီး ယၤနာ်က့ယတနၢ်ဟူတၢ်နီတမံၤဒီး ယသးပ့ၤနီၣ်သးက့လီၤ. ဖဲန့ၣ်ခါန့ၣ်မးဒီး ပှၤလဲၤလၢစံာ်ပျီပူၤဒီမါဝၤခံဂၤန့ၣ်ထံၣ်ယၤဘျီဒီး ကိးကထၢၣ်ယၤမၤနီၣ်ထီၣ်ဂ့ၤယၤဘျီဒီး လၢယနီၣ်သးဘျီဒီး ယဟဲက့ၤစံၣ်တဘျီဃီလၢနဒၢးကဲကဲမး. ကမၣ်ဒီးကၠီဒီးလံနၤ အံၤ ဖဲဝဲန့ၣ်ခါဒီး ပှၤတဝီဖိသ့ၣ်တပနၢ်န့ၣ် ဟဲဝဲဒၣ်ဒီဒူၣ်, ထံၣ်ဝဲဒၣ်လၢဖးဟီၣ်ခိၣ်တဂၤဒီး အတၢ်ဟဲက့ၤစံၣ်ဒီးသွံၣ်ဒီးသုအဃိသတးန့ၣ်ဒီး ဟဲစံၣ်လၢတဝီသးပှၢ်ဒီး ဖဲန့ၣ်ခါဒီး ပှၤတဝီဖိသ့ၣ်ပနၢ်ဟဲကွၢ်ဝဲဒၣ်ဒီဒူၣ်န့ၣ်, ဟဲကွၢ်ဝဲဒၣ်ဘျီဒီး သ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤကဲကဲန့ၣ်ဘျီဒီး တၢ်အံၤဘၣ်မၤဒီးကဲကဲလဲၣ်နၤ. ဖဲန့ၣ်ခါဒီး အဝဲသ့ၣ်အီၤဒီး ဒီတကိးသၢဂၤန့ၣ် အိၣ်တီၢ်အံၤဝဲဒၣ်ဖဲ အဝဲဒၣ်လၢၢ်ကိၣ်လိၣ်တဂၤဒီး ဖးဟီၣ်ခိၣ်ခံဂၤလီၤ. မ့မ့ၢ်လၢတၢ်အၢၣ်ဃးဒုးသံလံ. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အံၤ တၢ်အံၤဘၣ်မနုၤလဲၣ်နၤ. ပှၤဖိဒံဖိသၣ်လီၤမၢ်ဒီး လီၤမၢ်ထိန့ၢ်ယၤ, မ့ၢ်ဝံၤလီၤဒ်န့ၣ်ဒီး တၢ်အၢၣ်ဃးဒီးလၢၢ်ကိၣ်လိၣ်အဒံၣ်အဖိတဖၣ်အံၤလၢ်, ပှၤတဝီဖိဒီးဖိဒံဖိသၣ်အိၣ်လၢဃၣ်ဃၢၤဒီဒူၣ်တလီၤမၢ်နီတဂၤ, မ့ၢ်အလိၣ်ဒီးကကလဲၣ်နၤ. ဖဲဘၣ်န့ၣ်မးဒီး ပှၤလၢၢ်ကိၣ်လိၣ်န့ၣ် ဆိကမိၣ်တၢ်ယၢ်ခီယၢ်ခီယၢ်ခီဘျီဒီး ယသ့ၣ်ညါလံ ယသ့ၣ်ညါလံ, တၢ်ဂ့ၢ်ဝဲယသ့ၣ်ညါလံ သ့ၣ်ညါတပှၢ်ကတၢၢ်လီၤ. ဖဲန့ၣ်ခါဒီးတဝီသးပှၢ်တဲဝဲဒၣ်, ဒီးနသ့ၣ်ညါမနုၤလဲၣ် လၢၢ်ကိၣ်လိၣ်. တၢ်ဂ့ၢ်ဝဲဒုး တဝီသးပှၢ် ဘၣ်ထွဲလိာ်သးလီၤတံၢ်လံ. ဘၣ်မနုၤအဃိလဲၣ်နီၤ, ဒ်သိးလၢညါခါန့ၣ် ပမၤအၢမၤသီဘၣ်ပှၤတဂၤက့ၢ်မး. ဒီးသုမၤအၢမၤသီဒီးမတဂၤလဲၣ်. ယဲၢ် အဝဲဒၣ်ကၠီၤထူခၣ်အဒ့ဖိ ကၠီၤဘိၣ်နၢ်န့ၣ်, ကၠီၤဘိၣ်နၢ်, ကၠီၤဘိၣ်နၢ်န့ၣ် တဂၤဃီဖဲအကၠီမၤတရီတပါဝဲဒၣ် ဖီၣ်ဆူၣ်ဝဲဒၣ်တၢ်ပိာ်မုၣ်ဖဲအတဲအါတသ့ဘၣ်လီၤ အဘၣ်လဲၤအိၣ်လၢ ထီၣ်ပူၤ မ့ၢ်လီၤဒီးပနီၣ်ဟးထီၣ်လၢတဝီချၢတဂၤန့ၣ်ဧါ. တၢ်တဂၤန့ၣ်အဒ့ဖိမး. အဝဲအိၣ်တနံၤန့ၣ်နီၤ အဒ့မုၣ်န့ၣ်အိၣ်တဆူၣ်အိၣ်တချ့ဘၣ်, တၢ်န့ၣ်ဟ့ၣ်လီၤပၢၤတၢ်ကလုၢ်လၢဒုးနုာ်ပှၤလၢတဝီပူၤတဂ့ၤဧါ. ပှၤသီမ့ၢ်ဟဲန့ၣ်ကွဲးနီၣ်ဃာ်ဒီးမံၤဒီးသၣ်ဒီး, တၢ်ဃိသတးန့ၣ် အဝဲအီၤဒုးပှၤနီၣ်ဟးအီၤလၢတဝီချၢဒီး, တဟဲတဲဝဲဒၣ်ပၢၤလၢ အဒ့မုၣ်န့ၣ်အိၣ်တဆူၣ်အိၣ်တချ့ဘၣ်ယါ. တၢ်ဃိသတးန့ၣ်ဒီး ဟဲဃ့ပၢၤတၢ်မၤစၢၤလၢ ကဟဲဝဲလီၤလၢတဝီပူၤ ဒ်သိးကဟဲကိးန့ၢ်တသ့ၣ်တရၣ်ဒီး ပတပျဲဝဲနုာ်အီၤဘၣ်. ပတပျဲဝဲနုာ်ဘၣ်လီၤဒီး ပထိဝဲ ပတဲဝဲ ပခးပအၢဝဲ, ဘၣ်ဒီးပလဲၤစၢးလီၤဝဲဒၣ်အီၤလၢ ထံကလီၤပူၤလီၢ်လံၤတဖျၢၣ်န့ၣ်အပူၤန့ၣ် စးထီၣ်ဖဲန့ၣ်ဘျီဒီး အဝဲသ့ၣ်လီၤမၢ်ဝဲဒၣ်ဒီပုၢ်ဝဲၢ်သၢဂၤန့ၣ် မ့ၢ်အသံအမူအတထံၣ်အတဲာ်အတီၤလၢၤဒီး တၢ်ဂ့ၢ်ဝဲဒၣ်လီၤတံၢ်လံမ့ၢ်ကဲန့ၣ်, ဒီးပဖိလီၤမၢ်အံၤန့ၣ် လီၤမၢ်ဝဲဒၣ်ဖဲပဒီတကိးသၢဂၤအံၤလီၤ. တၢ်ဒ်သိးဝဲဒၣ်ပမၤဆူးမၤဆါဘၣ်အီၤလၢညါဒီး အဝဲသးတမံပၢၤဘၣ်လီၤ ဟဲက့ၤမၤကၣ်ပၢၤတီတီလီၤအဝဲဒုး ကဲနီၤ ဝံသးစူၤအိၣ်ခိးကနၣ်လၢအကူၤခံနီၤ. တၢ်ပူတပူအံၤထီမးအဃိသတးန့ၣ်ဒီး ခဲမုၢ်ဆ့ၣ်မးဒီး ယကတဲကတၢၢ်က့ၤဝဲဒၣ်အကူၤခံနီၤ. တၢ်ဘျုးဖးဒိၣ်ကံလီၤ. ပူတပူအံၤဒုး ဘၣ်သ့ၣ်သ့ၣ်တမုာ်အါဘၣ်နီၤ. တၢ်မုၢ်ဃီတမံၤဂ့ၤတမံၤဂ့ၤ မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ. ယတဲဒီးမ့ၢ်တလီၤဃာ် မ့ၢ်တဘၣ်ဒီဒ်သိးလၢသုကနၣ်ဘၣ်ဒီး ဃ့ဝံသးစူၤဆိသုကိးဂၤဒဲးဒ်လီၤနီၤ. ကဲ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.